တၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ ဒီးယွၤ, တၢ်အရ့ဒိၣ်လံာ်စီဆှံယွၤတအိၣ်. ပှၤတနီၤလၢတၢ်လုၢ်အီၣ်သးသမူဂီၢ်, ဂုာ်ကျဲးစၢးကပၢၤယွၤခိၣ်တုၤခီၣ်, ပအူကီၢ်စှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီးနၢ်ဒိၣ်လဲၣ်. တမ့ၢ်တုၤဘၣ်လၢကီၢ်ဒ်အမဲရကၤ, တမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီၢ်ခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်လံာ်စီဆှံယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, တအိၣ်ဝဲနီတကူတံၢ်သကိး, တိၢ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်လံာ်စီဆှံယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်လံာ်စီဆှံယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်လံာ်စီဆှံယွၤတအိၣ်. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဟါညါအံၤ ဒီးတနံၤညါအံၤ ကစၢ်ယွၤကတဲာ်ကတီၤန့ၢ်ပှၤ မုၢ်နံၤလုၢ်ဒိၣ်ပှ့ၤဒိၣ်, ဒီးကစၢ်ယွၤပာ်မူဒံးပှၤ လၢပကမူဒီးမၤလၤကပီၤဘူၣ်ထီၣ်ဘါထီၣ်အီၤ, ဒီးပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကဟဲ ဒီး မၤလိဘၣ်ကစၢ်ယွၤအကလုၢ်ကထါ ဒ်အသိးတနွံဘၣ်တနွံ တနွံဘၣ်တနွံ, ဒီးတဟါညါအံၤစ့ၢ်ကီး ပတုၤဃီၤက့ၤကဒီး လၢမုၢ်လုၢ်နံၤဟါခီအဆၢကတီၢ် ဒ်ကိးဟါဒဲးကိးနွံဒဲးအသိး ပန့ၢ်ဘၣ်တၢ်ဆၢကတီၢ်ဒ်အံၤအသိး မ့ၢ်ဒၣ်လၢကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်အဃိဒီး ပစံးဘျုးကစၢ်ယွၤအဆိကတၢၢ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတၢ်အဆိကတၢၢ် ပသးအိၣ်ဆၢဂ့ၤဆၢဝါဘၣ်လိာ်စ့ၢ်ကီးပသး လၢပအိၣ်လၢတၢ်လီၢ်ဖဲအံၤတဖၣ်ဒုး မ့ၢ်ဝဲဒၣ်ဟါလၢအဂ့ၤ, ဒီးပှၤလၢတၢ်လီၢ်ယံၤသ့ၣ်တဖၣ် လၢအိၣ်လၢ ပထံဂၤကီၢ်ဂၤ ထံဆၢကီၢ်ဆၢ ထံဂၤကီၢ်ဂၤသ့ၣ်တဖၣ်ဒုး အဝဲသ့ၣ်အဂီၢ် ကမ့ၢ်ဝဲဒၣ် ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤဘျုးထူးဖှိၣ်တီတၢ်ဆိၣ်ဂ့ၤန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိစ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤဆူပတၢ်ဘူၣ်ထီၣ်ဘါထီၣ်ယွၤတၢ်ရဲၣ်တၢ်ကျဲၤန့ၣ်လီၤ. တၢ်အဆိကတၢၢ်န့ၣ် ပကရူၢ်ဝဲဒၣ်ပ motto ဒ်အညီနုၢ်အသိး 1 ၡမူၤအ့လး အဆၢဒိၣ် 12 အဆၢဖိ 24, 1 ၡမူၤအ့လး အဆၢဒိၣ် 12 အဆၢဖိ 24, မ့ၢ်ဝံၤဒီးကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ထဲပျံၤယွၤ, ဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ် လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်ကွဲမုာ်ကစၢ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်နီၢ်မးလီၤ. အဘူးကတၢၢ်တနွံညါအံၤလီၤ. ဒီးတနွံညါကစၢ်ယွၤအံးထွဲကွၢ်ထွဲပၢဆှၢပှၤ တဂၤလၢပလီၢ်ပကျဲ ပတၢ်လဲၤတၢ်က့ၤ, တနီၤလၢတၢ်မၤလိမၤဒိး, ဒီးတနီၤလၢတၢ်ဖံးတၢ်မၤ, ကစၢ်ယွၤအစုဆှၢပှၤ ပလဲၤခီဖျိဘၣ်အီၤဂ့ၤဂ့ၤကလဲာ်, ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, ဒီးပနုာ်လီၤဘၣ်က့ၤကဒီးဆူမုၢ်လုၢ်နံၤဟါဆၢကတီၢ်ဒ်အံၤအသိး, ကိးနွံဒဲး လၢပအိၣ်ဒီးတၢ်မၤလိသကိးကစၢ်ယွၤအကလုၢ်ကထါ, ဒီးကစၢ်ဟ့ၣ်ပှၤတၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ, တၢ်တြီမၤတံာ်တာ်ပကျဲတအိၣ်ဘၣ်အဃိ ပစံးဘျုးယွၤဒိၣ်မး, မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. လၢမုၢ်ဟါဒီးဆၢကတီၢ်နၣ်ရံၣ်ဝဲအံၤ, ပဝဲဒၣ်နဖိမုၣ်ဖိခွါ, နပှၤဂီၢ်မုၢ်သ့ၣ်တဖၣ်လၢပဟဲသုးဘူးပသးလၢနခီၣ်ထံးမဲာ်ညါအံၤန့ၣ်, ပမ့ၢ်နဖိလၢဂံၢ်စၢ်ဘါစၢ်, ပအၢၣ်လီၤလီၤ ပတလၢတပှဲၤဘၣ် ဘၣ်ဆၣ်သနာ်က့ဒီး ပသ့ၣ်ညါလၢနမ့ၢ်ပၢ်လၢအအဲၣ်ပှၤ ထီဘိန့ၣ် နဝံသးစူၤနပျၢ်ပတၢ်ကမၣ်ထီဘိအဃိဒီး, ဆၢကတီၢ်နၣ်ရံၣ်ခဲအံၤ ပဟဲက့ၤထီၣ်ဆူနခီၣ်ထံးမဲာ်ညါလၢတၢ်ဘူၣ်ထီၣ်ဘါထီၣ်က့ၤနၤ, တၢ်ဆၢနၢ်ဟူဘၣ်နကလုၢ်ကထါဒ်အသိးန့ၣ်, ဝံသးစူၤပျဲနသးမုၣ်စီဆှံပၢပှၤ, တဂၤဒီးကိးဒံနီၢ်ဂၤဒဲး ပသးကစၢၢ်ဆၢလၢ ပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ပသးကစၢၢ်ဆၢလၢပတၢ်မၤလိနကလုၢ်ကထါတဘျီညါအံၤ, ပျဲနသးစီဆှံပၢဘၣ်ပသူၣ်ပသး ကိးဒံကိးနီၢ်ဂၤဒဲး, ပကပူၤဖျဲးဒီးတၢ်မံစူၣ်မံခ့တၢ်ကၢၣ်တၢ်ကျူ, တၢ်သူၣ်ဒံဝံသးဒံဝီတဖၣ်ခဲလၢာ်ခဲဆ့, ပမ့ၢ်ဟဲလၢသူၣ်ဃၢသးဃၢ, ပမ့ၢ်ဟဲလၢတၢ်ဝံတၢ်ယိးတဂၤတမံၤတဂၤတမံၤသနာ်က့ဒီး, ကစၢ်သးဘိယွၤဧၢ, ကတီၢ်နၣ်ရံၣ်ခဲအံၤ ပဟဲပာ်ထီၣ်လၢနခီၣ်ထံးမဲာ်ညါ, လၢနကမၤဖှံလီၤန့ၢ်က့ၤပတၢ်ဝံတၢ်ယိးသ့ၣ်တဖၣ်ဒီး, ပက့ၤလီၤန့ၣ် ပကပှဲၤဒီးကစၢ်ယွၤကလုၢ်ကထါလၢပကနၢ်ဟူအီၤ, ဒီးကမၤမံမၤမုာ်က့ၤပသး ကဟ့ၣ်က့ၤပှၤတၢ်သူၣ်ခုသးခု တၢ်သူၣ်ဖှံသးညီ တၢ်သူၣ်မံသးမုာ်ကသ့န့ၣ်, မၤစၢၤပှၤ ဒီးအိၣ်ဒီးပှၤန့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲလၢကဟ့ၣ်ခီနီၤပှၤကစၢ်ယွၤကလုၢ်ကထါ, ဖှူအီၤလၢနသးမုၣ်စီဆှံတက့ၢ်. တၢ်စံးတၢ်ကတိၤလၢအဝဲဒၣ်စံးကတိၤဝဲတဘျီလၢ်လၢ် ကမ့ၢ်တၢ်ဟဲခီဖျိသးလၢနၤ, ကမ့ၢ်ဒၣ်ဝဲနသးမုၣ်စီဆှံဒုးစံးဒုးကတိၤအီၤ, ကအိၣ်ဒီးအထူအစီ အိၣ်ဒီးအစိကမီၤ ကဟဲခီဖျိလၢကစၢ်သးဘိယွၤခဲလၢာ်ခဲဆ့, ဒီးကကဲထီၣ်မၤသးတၢ်ဂံၢ်တၢ်ဘါလၢပဝဲယွၤအပှၤဂီၢ်မုၢ်လၢဒိကနၣ်တဖၣ်အဂီၢ်န့ၣ်, ဆိၣ်ဂ့ၤဘၣ်က့ၤပသရၣ်ဒိၣ်လၢတၢ်စံးတၢ်ကတိၤကစၢ်အကလုၢ်ကထါတဘျီညါအံၤစ့ၢ်ကီးန့ၣ်တက့ၢ်. ဒီးနကလုၢ်ကထါန့ၣ်မ့ၢ်တၢ်လၢအဒိၣ်ဝဲယိာ်ဝဲ, ဒီးမ့ၢ်တၢ်လၢအကီဝဲခဲဝဲလီၤ. ပနၢ်ပၢၢ်အီၤညီညီတသ့ဘၣ်. ပျဲနသးမုၣ်စီဆှံဒုးနၢ်ပၢၢ်စ့ၢ်ကီး ပဝဲကိးဂၤဒဲးလၢဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပမ့ၢ်အိၣ်လၢတၢ်လီၢ်ဂၤပူၤဂၤတီၤသနာ်က့ဒီး, တကတီၢ်ညါအံၤ ပအိၣ်ဘၣ်တပူၤဃီတလိၣ်ဃီလၢကစၢ်ယွၤအခီၣ်ထံးမဲာ်ညါလီၤ. အဃိဒီးပဃ့ကညးလၢကစၢ်သးဘိယွၤကဝံသးစူၤဟဲလီၤအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ ခီၣ်ထံးခီၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်, ဆိၣ်ဂ့ၤက့ၤနကလုၢ်ကထါတၢ်ကစီၣ်, ဆိၣ်ဂ့ၤက့ၤတၢ်ထုကဖၣ်, ဆိၣ်ဂ့ၤက့ၤတၢ်သူၣ်ဝံၣ်သးဆၢခဲလၢာ်ခဲဆ့, ကမ့ၢ်တၢ်လုၢ်လၢအထီၣ်ဘၣ်ဆူကစၢ်အအိၣ်ဒီးဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်, ဒီးတၢ်ဆိၣ်ဂ့ၤန့ၣ်တက့ၢ်. ဒီးဒိၣ်အါကစၢ်ယွၤကဆိၣ်ဂ့ၤက့ၤစ့ၢ်ကီး ပစဲးဖီကဟၣ်လၢဘၣ်တၢ်သူအီၤ လၢတၢ်ဘူၣ်တၢ်ဘါတကတီၢ်ညါအံၤ, ဒီးလၢ connection သ့ၣ်တဖၣ်ကဂ့ၤဝဲ, တၢ်ခဲလၢာ်ခဲဆ့န့ၣ် ကဘၣ်လီၢ်ဘၣ်စးဝဲဒီး ပှၤကိးဂၤဒဲးကနၢ်ဟူဘၣ်ကစၢ်ယွၤအကလုၢ်ကထါရှဲရှဲလၢတဟါညါအံၤကသ့န့ၣ်, ပဃ့ဝံသးစူၤနၤ ဟဲလီၤအိၣ်ဒီးပှၤဒီးပၢပှၤလၢပတၢ်ဘူၣ်ထီၣ်ဘါထီၣ်နၤတကတီၢ်အံၤ, ကလဲၤအသးဂ့ၤဂ့ၤဘၣ်ဘၣ်တက့ၢ်. လၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤနၤ, ဒီးပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. အခဲအံၤန့ၣ် ပကသးဝံၣ်စံးထီၣ်ပတြၢၤယွၤ လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်အသီန့ၣ် ကမ့ၢ်ဝဲဒၣ် 62 လီၤ. ထါသးဝံၣ်အသီန့ၣ် 62, ဟီၣ်ခိၣ်ဘၣ်တူၢ်လိာ်ယ့ၣ်ၡူး, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဝံသးစူၤဂဲၤဆၢထၢၣ်သးဂ့ၢ်ကီဆၢဒဲးန့ၣ်တက့ၢ်. သကိးသကိး ယ့ၣ်ၡူးဟဲဝဲ တူၢ်လိာ်အခီစီၤပၤ ကွၢ်လၢအကျဲ ပှၤကိးဂၤဒဲး, သးခုပှၤကိးအဂၤ, သးခုပှၤကိးအဂၤ, သးခု, သးခုပှၤကိးအဂၤ. သးခုသကိး ယ့ၣ်ၡူးပတၢ် ဘီပှၤသးဝံၣ်ကိးဂၤ, တုၤဟီၣ်ခိၣ်နၢၤ ဟူးဒိၣ်ဘ့ၣ်နၢၤ, သးဝံၣ်သးခုစၢ်ဒၣ်, သးဝံၣ်သးခုစၢ်ဒၣ်, သးဝံၣ်, သးဝံၣ်သးခုစၢ်ဒၣ်. ကဟီၣ်ထီၣ်ကွံာ် တၢ်ဒဲးဘးန့ၣ် တၢ်အကမၣ်ဟးဂီၤ, ကဟဲဆှၢနုာ်က့ၤတၢ်အဂ့ၤ လၢတၢ်စိာ်ဃီၤအလီၢ်, လၢတၢ်စိာ်ဃီၤအလီၢ်, လၢတၢ်, လၢတၢ်စိာ်ဃီၤအလီၢ်. ကပာ်ဟီၣ်ခိၣ် တီတီလီၤလီၤ, ဒီးဒုးသ့ၣ်ညါက့ၤပှၤ ပတၢ်ကဟု ကညီဖးဒိၣ်, တၢ်အဲၣ်အတၢ်လီၤလး, တၢ်အဲၣ်အတၢ်လီၤလး, တၢ်အဲၣ်, တၢ်အဲၣ်အတၢ်လီၤလး. တၢ်ဘျုးဒိၣ်မးလီၤ. စံးဘျုးဘၣ်ယွၤပှၤဂီၢ်မုၢ်ကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤလၢကတီၢ်နၣ်ရံၣ်ခဲအံၤဒီး ပဖိမုၣ်လၢဒ့န့ၢ်ပှၤတၢ်စံးကီးန့ၣ်လီၤ. တဟါညါအံၤလံာ်စီဆှံထဲတဒ့ဖိလၢပသရၣ်ဒိၣ် နီၢ်ကစၢ်ဒၣ်ဝဲဃုထၢဝဲဒၣ် ဖဲလံာ်ဖံလံးပံးအဆၢဒိၣ် 4 အဆၢဖိ 4, လံာ်ဖံလံးပံးအဆၢဒိၣ် 4 အဆၢဖိ 4, ယနာ်လၢပကရူၢ်ဘၣ်ကိးဂၤဒဲး ပဝဲလၢရူၢ်ဘၣ်တဖၣ်ဒီး ပကရူၢ်သကိးဘၣ်န့ၣ်တက့ၢ်. သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. အဝဲအံၤမ့ၢ်ဒၣ်လံာ်စီဆှံတဒ့ဖိ, ခဲအံၤဒီးပကဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မး လၢမ့ၢ်တုၤဃီၤဝဲဒၣ်လၢ မုၢ်လွံၢ်နံၤ, ဒီးမုၢ်လွံၢ်နံၤတနွံအံၤဒုး ကမ့ၢ်ဝဲဒၣ်လၢ 2023 လၢလီၢ်ခံပတဲသ့ဝဲဒၣ်လီၤ. ဘၣ်ဆၣ်ကစၢ်ယွၤအကလုၢ်ကထါဒုး မ့ၢ်တၢ်တခါလၢ တစဲးခံနီတဘျီဘၣ် လၢပကမၤလိအီၤန့ၣ်လီၤ. အဃိန့ၣ် လၢခံကတၢၢ် လၢ 2024 2023 အလၢာ်ဖိ ပဝဲသ့ၣ်တဖၣ် တၢ်လၢပအဲၣ်ဒိးမၤလိဝဲဒၣ်ကစၢ်အကလုၢ်ကထါဒ်သိးမုၢ်က ပသရၣ်မုၣ်ဖးထီၣ်ဝဲဒၣ်န့ၣ်လီၤ. သးခု ဘၣ်သးခုလၢ ကစၢ်ယွၤအပူၤလီၤ. တၢ်သးခုလၢတၢ်အဂုၤအဂၤတအိၣ်ဘၣ်. အဃိန့ၣ် ဟးဒီးဆၢကတီၢ်နၣ်ရံၣ်အံၤ ပဝဲသ့ၣ်ကိးဂၤဒဲး လၢပဆ့ၣ်နီၤဖဲကိးဂၤဒဲး ပအဲၣ်ဒိးသးခု ပအဲၣ်ဒိးသးခု ဒီးပဃုတၢ်သးခုအမျိုးမျိုးလီၤ. ဘၣ်ဆၣ်ခဲအံၤပဝဲသ့ၣ်တဖၣ် ပသးခုခဲလၢာ်တကဲဘၣ် လၢတၢ်အိၣ်သးအမျိုးမျိုးမး, မုၢ်ဆါကပကိးနဲၣ်ရွဲၣ်မၤတံာ်တာ် အဝဲဆှၢတၢ်ဘါ လၢ ပဝဲသ့ၣ်တဖၣ်တဲဒၣ်လၢမိၢ်တကပၤန့ၣ် ဆီဒံၣ်တဖျၢၣ်တကလး, ဆီဒံၣ်တဖျၢၣ်မ့ၢ်တကလးဒုးသရၣ်လၢဒိၣ်ထံအဂီၢ်တဆီၣ်, အဝဲအီၣ်ဆီဒံၣ်ဘျီဘျီလၢအါကံစိကလၢာ်လၢအကလီၢ်, စရီန့ၣ် တနံၤညါအံၤ ပဝဲသ့ၣ်တဖၣ် ခီဖျိလၢတၢ်ဂ့ၢ်သ့ၣ်တဖၣ်အံၤအဃိန့ၣ် ပဝဲသ့ၣ်တဖၣ် ပသးခုတကဲဘၣ်န့ၣ်လီၤ. အဃိန့ၣ် တၢ်သးခုနီၢ်နီၢ် လၢပဝဲသ့ၣ်တဖၣ်န့ၣ် တတဲပှၤလၢသးခုလၢထံကီၢ်အံၤအပူၤဘၣ်. တဲပှၤစ့ၢ်ကီးသးခုလၢတၢ်ဂၤအဂီၢ်. တၢ်သးခုန့ၣ် လံာ်စီဆှံတဲဝဲဒၣ်အိၣ်လီၤလၢဖဲလဲၣ်, လၢပကစၢ်အပူၤလီၤ. ကဲအန့ၣ်ဆိၣ် ပကကွၢ်ဝံဃဘးကူာ်တစဲးနီၤ. ပမၤလိလံာ်စီဆှံအဃိန့ၣ်, လံာ်စီဆှံလၢပမၤလိအီၤဒ်န့ၣ် ပကဘၣ်အိးထီၣ်ဖးအီၤဒ်သိးတဟါညါအံၤ, တၢ်သးခုအမ့ၢ်အတီ လၢပဝဲသ့ၣ်တဖၣ် ပကသးခုအီၤအဂီၢ်န့ၣ် ပကကွၢ်ဝဲဒၣ် ဝံဃဘးကူာ်အဝဲဒၣ်သိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ်ဖဲဃဘးကူာ်အဆၢဒိၣ် 3 အဆၢဖိ 17 န့ၣ် တဲဝဲဒၣ်ဒ်လဲၣ်. ချၢၣ်ဒၢမ့ၢ်တဆိးဘၣ်ဆၣ်, တၤသၣ်မ့ၢ်တအိၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စၤယံးအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်ဝဲလၢကရၢၢ်အပူၤဘၣ်ဆၣ်, ဒီးဂီၤဘူၣ်ဂီၤဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ်, ယသးကဝးလၢယွၤအပူၤ, ယကသူၣ်ဖှံသးညီ လၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. အဃိတနံၤညါအံၤ တၢ်သးခု, နဃုလၢတၢ်လီၢ်အဂၤဒုး တမ့ၢ်ကအိၣ်ဘၣ်. တနံၤညါအံၤ တၢ်သးခုနီၢ်နီၢ်န့ၣ် လံာ်စီဆှံတဲဒၣ်လၢအိၣ်လၢဖဲလဲၣ်, အိၣ်ဒၣ်လၢကစၢ်ယွၤအပူၤလီၤ. အအံၤမ့ၢ် ဘၣ်မနုၤလဲၣ်ဆိ ပမ့ၢ်ကွၢ်ဝဲဒၣ် လၢလံာ်လူၤကၣ် အဆၢဒိၣ် 2 အဆၢဖိ 10 ဖဲန့ၣ်စ့ၢ်ကီး, လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢ တၢ်သးခုဖးဒိၣ်အကစီၣ် လၢအကကဲထီၣ်လၢ ပှၤဂီၢ်မုၢ်ခဲလၢာ်အဂီၢ်လီၤ. အဃိန့ၣ် တဟါညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် မဲာ်ညါန့ၣ် ပနၢ်ဟူပဝဲဒၣ် စၣ်ထံစၣ်တၢ်သးအုးတယုၢ်, အပူၤပင်ကင်းတဲ့ ကလေးတို့ဘဝမှာ, မဲာ်ညါဒ်အိၣ်, ယဖးဒၣ်ကၢ်တိတခါပူၤတကဲဒၣ်, အပူၤပင်မကင်းတဲ့ ကလေးတို့ဘဝ, ကလေးခဲနာ်က့ အပူၤပင်တကင်း, တၢ်ဂီၤခီဘၣ်ထီၣ်ဆူၣ်ဆၢ, ထီၣ်ဆူၣ်ဆၢလဲၤဒ့ဒၣ်, လဲၤဒ့ဒၣ်ဘျီန့ၣ် အိၣ် ဖိသၣ်တဂၤဟဲဒ့ဒၣ်လၢအမိၢ်အိၣ်န့ၣ် ယကွၢ် ဟဲဒ့ဒၣ်ဘျီ အခိၣ်လီၤဘျး အိၣ်ဒံးလီၤ 9 နၣ်ရံၣ်တခီလီၤ. ယတဲဖိမုၣ်, နထီၣ်ဆူၣ်ဆၢပှဲၤဂၤ တၢ်ထီၣ်ဆူၣ်ဆၢဝံၤသၢခါလံ, အဃိအဆင်တပြေ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, တနံၤညါအံၤ တဘၣ်သုတဲလၢပှၤအသးပှၢ်တဂ့ၤ, ပှၤအဖိသၣ်ဒၣ်လဲာ်န့ၣ် တနံၤညါအံၤအိၣ်ဒီး တၢ်ကီတၢ်ခဲအဃိသးခုတကဲဘၣ်. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, တၢ်သးခုနီၢ်နီၢ်န့ၣ် အိၣ်ဒၣ်လီၤလၢ မူခိၣ်ကလူးစံးဝဲဒၣ်အိၣ်လၢမတၤအပူၤလီၤလဲၣ်, လၢကစၢ်အပူၤန့ၣ်လီၤ. အဃိန့ၣ် တနံၤညါအံၤပဝဲ လၢပကမၤလိကစၢ်ကလုၢ်ကထါသ့ၣ်တဖၣ်, ဒ်သိးပကဟဲဒီးတၢ်ဝံတၢ်ယိးအမျိုးမျိုးလီၤ. တၢ်ဝံတၢ်ယိးလၢတၢ်ဆူးတၢ်ဆါအိၣ်, တၢ်ဝံတၢ်ယိးလၢအမ့ၢ်ဒၣ်ထံကီၢ်တၢ်ကီတၢ်ခဲအိၣ်, ပှၤလၢတၢ်ဝံတၢ်ယိးတအိၣ်ဒံးဂၤတအိၣ်နီတဂၤဘၣ်. တၢ်ဝံတၢ်ယိးကိးဂၤဒဲးလီၤ. ဘၣ်ဆၣ်တဟါညါအံၤ ဒ်သိးပကက့ၤထီၣ်ပှဲၤဒီးတၢ်သးခုအဂီၢ်န့ၣ် တဟါညါပကဟံးန့ၢ်သကိး ကစၢ်ကလုၢ်ကထါတၢတတီၤ လၢပသးအိၣ်မၤလိအီၤန့ၣ်လီၤ. ပကကွၢ်ဖဲလံာ်ခံကရံၣ်သူး, ခံကရံၣ်သူး အဆၢဒိၣ် 1 အဆၢဖိ 20, 21 န့ၣ် ပအဲၣ်ဒိးဟံးန့ၢ်ဒၣ် လံာ်စီဆှံတၢတတီၤ လၢပဝဲသ့ၣ်တဖၣ် လံာ်စီဆှံ ကဒုးနၢ်ပၢၢ်ပဝဲသ့ၣ်တဖၣ် လၢပဝဲသ့ၣ်တဖၣ် လံာ်စီဆှံတၢ်အၢၣ်လီၤအသိးန့ၣ်လီၤ. တဲဝဲဒၣ်ထံလဲၣ် ခံကရံၣ်သူး အဆၢဒိၣ် 1 အဆၢဖိ 20, 21 န့ၣ်တဲလဲၣ်, အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး, မ့ၢ်စ့ၢ်ကီးအမ့ၢ်လၢအဝဲဒၣ်အဃိ, လၢယွၤအလၤကပီၤအဂီၢ် လၢပဝဲဒၣ်အဃိလီၤ. ဒီးပှၤလၢအမၤအိၣ်ဆံးအိၣ်ကျၢၤပှၤ, ဒီးသုလၢခရံာ်အပူၤ, ဒီးဖှူပှၤန့ၣ် မ့ၢ်ယွၤလၢအစၢဃာ်ပနီၣ်ပှၤ, ဒီးဟ့ၣ်လီၤသးအတၢ်ဟ့ၣ်ကီၤလၢပသးကံၢ်ပူၤလီၤ. တနံၤညါအံၤန့ၣ် ပဝဲသ့ၣ်ကိးဂၤဒဲး တၢ်သးခုအဒိကတၢၢ်န့ၣ် ကစၢ်ယွၤတ့ပှၤ, ဒီးတ့ပှၤဒ်အက့ၢ်အဂီၤ, ဒီးတကးဒံးဘၣ်တနံၤအံၤပမူသ့န့ၣ် မ့ၢ်ဒၣ်လၢကစၢ်ယွၤဟ့ၣ်ပှၤတၢ်သါ လၢအအိၣ်ဝဲဒၣ်လၢအပူၤန့ၣ် ပၢနုာ်ဝဲဒၣ်လၢပဝဲသ့ၣ်တဖၣ်ပပူၤအဃိန့ၣ်လီၤ. အအံၤမ့ၢ်ဝဲဒၣ် တၢ်တခါ လၢတနံၤညါအံၤ ကစၢ်ယွၤတ့ပှၤဒီးပၢနုာ်တၢ်အသးလီၤ. ဘၣ်ဆၣ်ခီဖျိလၢပဝဲ ကစၢ်အဖိမုၣ်ဖိခွါသ့ၣ်တဖၣ်အံၤ တဒိကနၣ်ကစၢ်ယွၤအကလုၢ်အဃိန့ၣ် ပကဲထီၣ်ဝဲဒၣ်ပှၤတၢ်ဒဲးဘးဖိ လၢတၢ်မနုၤလဲၣ် တၢ်မနုၤသံလဲၣ်န့ၣ် လၢအမ့ၢ်ဒၣ်တၢ်မနုၤလဲၣ်, တၢ်ရ့လိာ်သးဒီးကစၢ်ယွၤန့ၣ် သံဝဲဒၣ်လီၤ. အဃိပဝဲသ့ၣ်တဖၣ် တနံၤညါအံၤ ပကစၢ်ခရံာ် အဝဲဒၣ် ဘၣ်တၢ်ပျၢ်လီၤအီၤ ဒ်အမ့ၢ်ဝဲဒၣ်ဖိခွါတဂၤအသိး လၢဟဲဝဲဒၣ်လၢဟီၣ်ခိၣ်ချၢခီဖျိယွၤဖှူအီၤ လၢပဝဲသ့ၣ်တဖၣ်ပဂီၢ်အဃိန့ၣ် ပမ့ၢ်ကွၢ်ဖဲကဲမလဲၣ်, ဒီးဟ့ၣ်လီၤသးအတၢ်ဟ့ၣ်ကဝီၤ လၢပသးကံၢ်ပူၤလီၤ. စယၤသးထး အဝဲသးဃာ်ဝဲဒၣ်စယၤန့ၣ်လီၤ. သးအတၢ်အုၣ်ကဝီၤ ဆိန့ၣ် တနံၤညါအံၤပဝဲသ့ၣ်တဖၣ် လၢပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, ပမ့ၢ်ကစၢ်ယွၤအတၢ်လၢကစၢ်ယွၤတ့ပှၤတဘျီလံ. ဒီးအခဲအံၤ ခီဖျိလၢပမ့ၢ်ပှၤတၢ်ဒဲးဘးဖိအဃိ အဝဲက့ၤပှ့ၤကဒီးပှၤ, အဃိပမ့ၢ်ကစၢ်ယွၤတၢ်ပှဲၤဘျီတဘျီအံၤလၢက့ၤ ခံဘျီတဘျီ, တၢ်တၢ်တဘျီဘျီပတအဲၣ်ဒိးတူၢ်လိာ် လၢပဝဲသ့ၣ်တဖၣ်ပမ့ၢ်ကစၢ်ယွၤအတၢ်ဒံးဘၣ်. အဃိန့ၣ် တနံၤညါအံၤန့ၣ် ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လံာ်စီဆှံတဲဝဲဒၣ်ဒ်လဲၣ်, ပမ့ၢ်ကစၢ်ယွၤအဖိ အဃိန့ၣ် ပဝဲသ့ၣ်တဖၣ် တၢ်သးခုအဒိၣ်ကတၢၢ်လၢပဂီၢ်န့ၣ်လီၤ. ဘုရားသားသမီးဖြစ်ရခြင်း ကဒ်န့ၣ် ပဝဲသ့ၣ်တဖၣ်ပဂီၢ်န့ၣ် မ့ၢ်တၢ်သးခုအဒိၣ်ကတၢၢ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တနံၤညါအံၤ အဲၣ်ဒိးမၤလိဝဲဒၣ် တၢ်လၢကစၢ်ယွၤအဖိန့ၣ် အိၣ်ဒီးတၢ်မနုၤသ့ၣ်တဖၣ်လၢတၢ်လီၤဆီအိၣ်ဝဲဒၣ်လဲၣ်န့ၣ် တနံၤအံၤ ပအဲၣ်ဒိးဟံးန့ၢ်ဒၣ် လံာ်စီဆှံသ့ၣ်အဆၢသ့ၣ်တဖၣ်အံၤန့ၣ်လီၤ. အဃိပကကွၢ်ဝဲဒၣ် ဖဲ 1 ယိၤဟၣ်အဆၢဒိၣ် 5 အဆၢဖိ 3, 4 ဖဲန့ၣ်န့ၣ် လံာ်စီဆှံတဲပှၤဒ်လဲၣ်, တၢ်လၢကစၢ်ယွၤအဖိန့ၣ် လံာ်စီဆှံအၢၣ်လီၤတၢ်ဒီးပှၤဒ်လဲၣ်. 1 ယိၤဟၣ် အဆၢဒိၣ် 5 အဆၢဖိ 3 ဒီး 4 န့ၣ် ပကဖးသကိး လၢတဟါညါအံၤ ကစၢ်ယွၤအဖိတၢ်မ့ၢ်တၢ်န့ၣ်လီၤ. တဲဝဲဒၣ်ဒ်လဲၣ်, ဂ့ၤဒ်အံၤ, တၢ်အဲၣ်ယွၤမ့ၢ်အအံၤ, လၢပကတိၢ်န့ၢ်အတၢ်မၤလိာ်လီၤ. ဒီးအတၢ်မၤလိာ်န့ၣ်တကီတခဲဘၣ်လီၤ. အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤလၢအမၤနၢၤဟီၣ်ခိၣ်အံၤ မ့ၢ်လၢပတၢ်နာ်အဃိလီၤ. အဃိတနံၤအံၤ တၢ်လၢကစၢ်ယွၤအဖိန့ၣ် တဲဒၣ်မၤမလဲၣ် ကစၢ်ယွၤအဖိန့ၣ် မၤနၢၤဟီၣ်ခိၣ်, ဘၣ်မနုၤအဃိ တနံၤညါအံၤပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ပဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးဒီး ပမၤနၢၤဟီၣ်ခိၣ်တသ့လဲၣ်. မုၢ်ကသုပာ်သူၣ်ပာ်သး တၢ်ဘျးသုအိၣ်တခါခါ သုဖးလံာ်စီဆှံတဆၢအံၤ တဲဝဲဒၣ် ပှၤလၢအအဲၣ်ကစၢ်ယွၤန့ၣ် မၤတၢ်မနုၤလဲၣ်, တိၢ်န့ၢ်အတၢ်မၤလိာ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိသ့ၣ်တဖၣ်အံၤန့ၣ် ပမ့ၢ်ပှၤလၢအအၢၣ်လီၤတူၢ်လိာ်လၢပအဲၣ်ကစၢ်ယွၤတမ့ၢ်, မ့ၢ်ဧါ, မ့ၢ်. အဃိသတးန့ၣ် ယိၤဟၣ်အဆၢဒိၣ် 14 အဆၢဖိ 15 တဲဝဲဒၣ်ဒ်လဲၣ်, သုမ့ၢ်အဲၣ်ယၤဒီး တိၢ်န့ၢ်, ပဝဲပတိၢ်တန့ၢ်ဘၣ်ခ့, မ့ၢ်လၢပတအဲၣ်ယွၤအဃိဧါတဲတဘၣ်, စံးထီၣ်တၢ်မနုၤလဲၣ်, ပှၤလၢအအဲၣ်ကစၢ်ယွၤန့ၣ်ဘၣ်မနုၤလဲၣ်, တိၢ်န့ၢ်အတၢ်မၤလိာ်လီၤ. ဒီးမ့ၢ်တနံၤညါအံၤ ပှၤလၢနအဲၣ်အီၤန့ၣ်ဘၣ်မနုၤလဲၣ်, နဆၢဒိကနၣ်အကလုၢ်န့ၣ်လီၤ. အဃိန့ၣ် တၢ်လၢပှၤမၤနၢၤဟီၣ်ခိၣ်န့ၣ် လၢတၢ်အကီကတၢၢ်အဆၢကတီၢ်, လၢတၢ်ကွၢ်ဆၢၣ်မဲာ်အကီကတၢၢ်အဆၢကတီၢ်န့ၣ်ဘၣ်မနုၤလဲၣ်, အဝဲသ့ၣ်တဖၣ်မ့ၢ်ပှၤလၢအတိၢ်န့ၢ်ကစၢ်အကလုၢ်အဃိန့ၣ်, အဝဲသ့ၣ်တဖၣ်ကဲထီၣ်ဝဲဒၣ်တၢ်အုၣ်သးဒီးဒိၣ်ထီၣ်ထီန့ၣ် ပမ့ၢ်ကွၢ်ဖဲ 1 မိၤၡ့ 1 မိၤၡ့ အဆၢဒိၣ် 27 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံ ဘၣ်ဃးဒီးယွၤအဖိလၢအတိၢ်န့ၢ်ကစၢ်ယွၤအကလုၢ်ကထါတဂၤအဂ့ၢ်န့ၣ်လီၤ. 1 မိၤၡ့ 26 န့ၣ် ပကထံၣ်ဘၣ်ဒၣ်လံာ်စီဆှံတဆၢအံၤလီၤ. ဒီးလံာ်စီဆှံတဆၢအံၤန့ၣ် မုာ်မး ဘၣ်မနုၤလဲၣ် လီၤပလိာ်ဒီး ပတၢ်အိၣ်သးအခဲအံၤန့ၣ်လီၤ. မၤက တဲဝဲဒၣ် ပှၤဟးထီၣ် ဟးထီၣ် ဟးထီၣ် ဟးထီၣ်လၢလၢၢ်ဒိၣ်ကဝံၤလၢာ်ဘျီန့ၣ် တၢ်ဘျးတခီဟဲနုာ်လီၤ, ဟဲနုာ်လီၤဘျီန့ၣ် ဟးဟူးဂီၤညီတၢ်. အဃိန့ၣ် ပ ပထံၣ်ဘၣ်ဝဲဒၣ် လၢအခဲအံၤန့ၣ် တၢ်ကီတၢ်ခဲ တမျိုးတမျိုး, တၢ်ဃံတၢ်စ့ၤတမျိုးတမျိုးန့ၣ်လီၤ. ဖဲန့ၣ်ကဲပကကွၢ် 1 မိၤၡ့အဆၢဒိၣ် 26 န့ၣ် ကဲပကဖးစၢ်ကွၢ်တဲဒၣ်လဲၣ်, ဒီးတၢ်သၣ်ဝံၤလီၤဒိ အခီၣ်ထံးလၢအအိၣ်လၢစီၤအၤဘြၤဟၣ်အမုၢ်နံၤတဖၣ်အမဲာ်ညါန့ၣ် တၢ်သၣ်ဝံၤလီၤဒိအိၣ်ဝဲလၢကီၢ်ပူၤလီၤ. ဒီးစီၤအံၤစဲးလဲၤဝဲဆူပှၤဖလ့ၡသးဖိအစီၤပၤ စီၤအဘံမ့လ့းအိၣ်လၢကရၢ်ပူၤလီၤ. စရီ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်န့ၣ် ဟဲစးအိၣ်ထီၣ်လၢပဝဲပစိၤလၢ် လၢမတၤအစိၤလဲၣ်. စရီတနံၤညါအံၤ အဝဲသ့ၣ်တဖၣ်တဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. ဘၣ်ဆၣ်အဝဲသ့ၣ်တမ့ၢ်ပှၤလၢအရှုံးဘၣ်နီၤ, တမ့ၢ်ပှၤလၢအဃ့ၢ်ဟးထီၣ်လၢ တၢ်မၤကွၢ်တဘျီအံၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် ပှၤအါဂၤန့ၣ် ခီဖျိတၢ်သၣ်ဝံၤလီၤဒိ, တၢ်တအီကုၢ်အီပှဲၤအဃိန့ၣ်, ခီဖျိလၢတၢ်မနုၤလဲၣ် တၢ်သၣ်ဝံၤလီၤဒိဒီးတၢ်ဖံးတၢ်မၤအဆၢတပ့ၢ်အဃိန့ၣ်, ပကထံၣ်ဘၣ်ဝဲဒၣ် ပှၤထံဖိကီၢ်ဖိတနီၤန့ၣ် အဝဲသ့ၣ်တဖၣ်လဲၤဝဲဒၣ်ဆူကီၢ်အဲၤကူပတူးလၢတၢ်သး, ဒ်သိးကလဲၤပူၤဖျဲးဝဲဒၣ်, ကမၤပူၤဖျဲးတၢ်လၢတၢ်သၣ်ဝံၤလီၤဒိ, တနီၤန့ၣ် အိၣ်ဝဲဒၣ်လၢ လဲၤဝဲဒၣ်ဆူ ထွဲထီၣ်ကီၢ်ဆူတၢ်လီၢ်အဂၤလီၤ. ဒီးတနံၤညါအံၤစ့ၢ်ကီး ပဝဲသ့ၣ်တဖၣ်လီၤဆီဧါ, ပဟဲထွဲထီၣ်လၢဝ့ၢ်တနီၤ, ထီၣ်လၢခိတနီၤ, လဲၤလၢကီၢ်စဲၣ်တနီၤ, လဲၤဒၣ်ဒ်န့ၣ်န့ၣ်လီၤ. ဘၣ်ဆၣ်ဖဲန့ၣ် ပှၤအါဂၤလဲၤတၢ် လၢတၢ်သၣ်ဝံၤလီၤဒိအဃိ ဟးဝဲဒၣ်လၢတၢ်ထူၣ်ဖျဲးအဂီၢ်, လဲၤဝဲဒၣ်လၢတၢ်ထူၣ်ဖျဲးအဂီၢ်, လဲၤဝဲဒၣ်လၢတၢ်ထူၣ်ဖျဲးအလီၢ်အခါန့ၣ် ယွၤအဖိ လၢအဲၣ်ကစၢ်ယွၤန့ၣ် အဝဲသ့ၣ်တဖၣ်တၢ်မနုၤလဲၣ်, သံကွၢ်တၢ်လၢကစၢ်ယွၤလၢတၢ်အကီကတၢၢ်ဆၢကတီၢ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်ပသံကွၢ်တၢ်လၢကစၢ်ယွၤ တဘျီဘျီလၢတၢ်ဂ့ၢ်တခါအံၤလံဧါ. ဖဲပကထံၣ်ဘၣ်တဲလဲၣ်, အိၣ်လၢကီၢ် အဝဲသံကွၢ်တၢ်ကစၢ်ယွၤဧၢ, ပှၤဟးထီၣ်လၢာ်လံ, ပှၤအါဂၤဟးလၢာ်လံ. ဖဲန့ၣ်ပကထံၣ်ဘၣ်ဒၣ် ကစၢ်ယွၤစံးဆၢဒ်လဲၣ်, အိၣ်လၢကီၢ်တဘ့ၣ်အံၤတက့ၢ်. ကကွၢ်ဖဲ 1 မိၤၡ့ 26 အဆၢဖိ 3 န့ၣ်တဲလဲၣ်, အိၣ်လၢကီၢ်တဘ့ၣ်အံၤတက့ၢ်. ယကအိၣ်ဒီးနၤ, တၢ်အရေးကြီးကတၢၢ်အံၤလီၤ. ယကအိၣ်ဒီးနၤ, ဒီးယကဆိၣ်ဂ့ၤနၤလီၤ. လံာ်စီဆှံအၢၣ်လီၤတၢ်ဒီးပဝဲသ့ၣ်တဖၣ် လၢယွၤအတၢ်အၢၣ်လီၤတဆီတလဲနီတဘျီဘၣ်, လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် တဲဒၣ်တၢ်မနုၤလဲၣ်, ဒိကနၣ်ယကလုၢ်, အိၣ်လၢယတဲနၤထံကီၢ်တဘ့ၣ်အပူၤ, ယကအိၣ်ဒီးနၤ, ဒီးတၢ်မနုၤလဲၣ်, ယကဆိၣ်ဂ့ၤနၤလီၤ. ဆိုတော့တနံၤညါအံၤန့ၣ် တၢ်ဆိကမိၣ်အိၣ်ဝဲဒၣ် ပဝဲပကလဲၤဝဲဒၣ် ဒ်ပတၢ်ဆိကမိၣ်အသိးဧါ, မ့တမ့ၢ် ပတၢ်အဲၣ်ယွၤအံၤန့ၣ် ပကပာ်ဖျါထီၣ်ခီဖျိလၢ တၢ်ဒိကနၣ်ကစၢ်ယွၤအကလုၢ်ဧါန့ၣ်, ဖဲန့ၣ် ပကထံၣ်ဘၣ်လၢတၢ်မနုၤလဲၣ်, ကစၢ်ယွၤတဲလီၤတၢ်မနုၤလဲၣ်, ဖှံလီၤတၢ်ချံလၢကီၢ်တဘ့ၣ်အံၤပူၤတက့ၢ်. ကီၢ်တဘ့ၣ်အံၤန့ၣ် မုၢ်ကပှၤပာ်တ့ၢ်အီၤလၢတၢ်သူတၢ်သၣ်တအိၣ်အဃိ, တၢ်သၣ်ဝံၤလီၤဒိအဃိန့ၣ် ကစၢ်တဲတၢ်မနုၤလဲၣ်, ဖှံလီၤတၢ်လၢကီၢ်တဘ့ၣ်အံၤအပူၤန့ၣ်တက့ၢ်. ကစၢ်ယွၤလၢပဘါအီၤန့ၣ် အဝဲဒၣ်တဘျီဘျီန့ၣ် ဒ်သိးအလၤကပီၤကဖျါထီၣ်အဂီၢ်န့ၣ် မၤတၢ်တဘျီဘျီလၢတၢ်လၢာ်သုထံၣ်ဘၣ် လၢယိၤဟၣ်အဆၢဒိၣ် 2 မး, မုၢ်လၢကၤနၤသုပာ်သး, မုၢ်လၢကၤနၤန့ၣ် တၢ်မနုၤလၢာ်လဲၣ်, စပံးထံလၢာ်ဒီးတၢ်ဖျီတၢ်, တၢ်လၢာ်ဖျီတၢ်, အစံးဘၣ်ပှၤ, ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်, ကစၢ်ခရံာ်မၤတၢ်လီၤလးအဆိကတၢၢ် လၢမုၢ်တဘျီန့ၣ်လီၤ. မ့ၢ်ပှၤပၢနုာ်တၢ်မနုၤလဲၣ်, ထံလၢသပၢၤလၢဘၣ်တၢ်မၤကဆှီဃာ်အီၤလီၤ. မ့မ့ၢ်သုသုပၢနုာ်ဧါ, ပၢနုာ်တၢ်ဟီ, ယဲလဲၣ်ယပၢနုာ်လီၤ. တၢ်နပၢနုာ်တၢ်ကီဧါ, တၢ်ကီခဲက့ၤလီၤ. တဲမလဲၣ် ထံတခါအံၤတၢ်မနုၤလဲၣ်, ဘျၢလီၤ, လဲၤပာ်လီၤလၢသရၣ်သမါအဝဲ, သုလဲၤမၤဘူၣ်ဧါ, ပလဲၤမၤဘူၣ်ဧါ, တဘူၣ်ဝဲ, တဘူၣ်ဘၣ်, ယဲနၤယမၤတဘူၣ်ဘၣ်, ယဲဃ့ၢ်ခူသူၣ်လီၤ. တၢ်မၤတလၢလၢာ်န့ၣ်, ဘၣ်ဆၣ်တနံၤအံၤ ကစၢ်ယွၤအဲၣ်ဒိးသ့ၣ်ညါဝဲဒၣ်, တမ့ၢ်လၢထံတခါအံၤနဘျၢဘူၣ်, အဲၣ်ဒိးသ့ၣ်ညါနဒိကနၣ်အကလုၢ်ထဲလဲၣ်. အဃိန့ၣ် တနံၤညါအံၤန့ၣ် ပှၤတဂၤန့ၣ်နီၤ နတဲသိးမုၢ်လၢကၤနၤန့ၣ် ပှၤတဖုန့ၣ် မ့ၢ်တၢ်မၤလိဖးဒိၣ်လီၤ. အဝဲသ့ၣ်ပၢနုာ်ထံခါ ပြဿနာ တအိၣ်ဘၣ်, ဘၣ်ဆၣ်လၢအကလဲၤဘျၢထီၣ်ထံဒီးကလဲၤဒိဝဲဒၣ်မူခိၣ်န့ၣ် ကတဲထီၣ်သးအ့ၣ် ခီလဲၤတဘူၣ်ဘၣ်, လဲၤလၢနၤ, ယဲနာ်က့ကတဲ ယဲနာ်က့လဲၤတဘူၣ်ဧါ လဲၤလၢနၤ, ဘၣ်ဆၣ်အဝဲသ့ၣ်တဖၣ် ဒ်ခရံာ်စံးအသိးတမၤဝဲ မၤဝဲအဃိပထံၣ်ဘၣ်လၢတၢ်မနုၤလဲၣ်, မၤန့ၢ်ဝဲဒၣ်တၢ်ကတိၤလၢတၢ်မနုၤလဲၣ်, ယလဲၤတၢ်ဖျီအဘျီတဖၣ်အဘျီ, ယၤစံၣ်ညီၣ်ပီတဲနံၤပှၤစပံးထံအဘျီတဖၣ်အဘျီ, ဘၣ်ဆၣ်စပံးထံလၢယအိၣ်ခဲအံၤန့ၣ် တုၤခဲအံၤထံၣ်ပှၤသ့ၣ်တဖၣ်ပာ်လီၤတၢ်မနုၤလဲၣ်, စပံးထံလၢအဂ့ၤ, စပံးထံလၢအဘဲတုၤခဲအံၤ တၢ်လၢကစၢ်ယွၤအတၢ်ဆိၣ်ဂ့ၤန့ၣ် တုၤလၢအခဲအံၤထံၣ်ထဲနီၤ ဂ့ၤဝဲဒၣ်ထီဘိန့ၣ်လီၤန့ၣ် အဲၣ်ဒိးတဲဝဲဒၣ် အဲၣ်ဒိးပျးဒၣ် ပှၤလၢအဒိကနၣ်အကလုၢ်အဂီၢ်န့ၣ် ဂ့ၤဝဲဒၣ်ထီဘိတုၤလၢအခဲအံၤ 2023 နနာ်, နကနာ်, နမ့ၢ်ကနာ်န့ၣ် အန့ၣ်မ့ၢ်ဒၣ် ဂ့ၤဝဲတုၤအခဲအံၤထံၣ်န့ၣ်လီၤ. အအံၤမ့ၢ်တၢ်တခါ လၢတနံၤညါအံၤ ပဝဲသ့ၣ်တဖၣ်ပမၤန့ၢ်တၢ်ဂံၢ်တၢ်ဘါလီၤ. အဃိန့ၣ် တနံၤညါအံၤန့ၣ် တၢ်ကီတၢ်ခဲတအိၣ်အလီၢ်တအိၣ်နီတဂၤဧိၤ, လဲၤကွၢ်, နလဲၤအိၣ်လၢပှၢ်ပူၤန့ၣ် တၢ်ကီတၢ်ခဲအိၣ်လီၤ. နအိၣ်လၢဝ့ၢ်ပူၤန့ၣ် တၢ်ကီတၢ်ခဲအိၣ်လီၤ. နမၤလိလံာ်စီဆှံလၢတၢ်ဘါကၠိလၢတၢ်ကီတၢ်ခဲအိၣ်လီၤ. နမၤလိလၢ Zoom ပူၤလၢတၢ်ကီတၢ်ခဲအိၣ်လီၤ. ဘၣ်ဆၣ်တနံၤညါအံၤတၢ်လၢပှၤလၢအမ့ၢ်ယွၤအဖိန့ၣ်တဲဒၣ်မနုၤလဲၣ် မၤနၢၤ တၢ်ကီတၢ်ခဲသ့ၣ်တဖၣ်အံၤအဃိန့ၣ် ပကထံၣ်ဘၣ်စီၤအံၤၡဲးန့ၣ် ဖဲကစၢ်ယွၤတဲအီၤဒီးတၢ်လီၢ်လၢပှၤအါဂၤ တဲဝဲဒၣ်တဂ့ၤဘၣ် ဒီးခံမ့ၢ် အခဲပမ့ၢ်ကွၢ်ပှၤထူစံာ်ကွၢ်ကၢသ့ၣ်တဖၣ်န့ၣ် တနံၤတနံၤဖှံလီၤဒၣ်တၢ်မနုၤလဲၣ်, မြေဩဇာ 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 အဃိယစ့တဘျီမ့ၢ်ပအီၣ်မ့ၤ မ့ၢ်ပအီၣ်မြေဩဇာလဲၣ်လိၤ, မဲာ်ညါစိၤမ့ၢ်လၢပဖီဘၣ်မနုၤလဲၣ် နၤစိၤထံတထီၣ်ဘၣ်. အခဲမ့ၢ်သ့ၣ်တဖၣ် မ်ကွၢ်ထံထီၣ်လီၤ အဃိယက့ၤစ့စါမ့ၢ်တခါမ့ၢ်ယအီၣ်မ့ၤဟီ ယအီၣ်မြေဩဇာ ဘၣ်မနုၤလဲၣ်န့ၣ် တဲပှၤဃုသ့ၣ်ညါက့ၤဒၣ်, တဲဝဲဒၣ်အခဲအံၤန့ၣ် လၢစံာ်ပျီပူၤန့ၣ် ဟီၣ်ခိၣ်လာ်မးထီၣ်လၢာ်လံ. တဲဝဲဒၣ်ထီၣ်ကလဲာ်န့ၣ် အိၣ်ဝဲဒၣ်လၢတၢ်ဖီခိၣ်တဘူၣ်လၢၤအဃိသတး နုာ်လီၤလၢဟီၣ်ခိၣ်ဖျါဒီထါဘျဲၣ်အံၤစီၤ, အခီပညီန့ၣ် တယါဟီၣ်ခိၣ်လာ်မးထီၣ်လၢာ်လံ. စီၤတၢ်လီၢ်တခါလၢပှၤတဲဒၣ်တၢ်တဂ့ၤဘၣ် ဟီၣ်ခိၣ်တဂ့ၤဘၣ် ပှၤဖှံတၢ်တန့ၢ်ဘၣ် တၢ်သးဝံၤလီၤဒိအိၣ်ထီၣ်လံ ကစၢ်ယွၤတဲဒၣ်မနုၤလဲၣ်, ဖှံလီၤ. ကစၢ်ယွၤအဲၣ်ဒိးသ့ၣ်ညါဝဲဒၣ်တနံၤအံၤ ဒ်နတဲနအဲၣ်အီၤအသိးန့ၣ် မ့ၢ်ဖျါလၢနတၢ်မၤထဲလဲၣ်. ဒီးအဝဲဒၣ်ဖှံ, ဖှံဝံၤဒီးတၢ်မနုၤလဲၣ် ကစၢ်ယွၤတဲဝဲဒၣ် ယကဆိၣ်ဂ့ၤတမ့ၢ်, ကစၢ်ယွၤတဲဒၣ်သးကဆိၣ်ဂ့ၤအဃိန့ၣ် တၢ်လၢကစၢ်ယွၤတၢ်ဆိၣ်ဂ့ၤမး, တဒ်သိးပှၤကညီဟ့ၣ်ဝဲဒၣ် ကွဲးတံၢ်ဘၣ်, ဟ့ၣ်ဝဲဒၣ်ဖဲန့ၣ် သးဖးကွၢ်ဖဲ 12, တၢမိၤၡ့ 26 အဆၢဖိ 12 တဲဒၣ်လဲၣ် ဒီးစီၤအံၤစဲးဖှံတၢ်လၢကီၢ်တဘ့ၣ်အပူၤန့ၣ် ကီၢ်မနုၤတဘ့ၣ်လဲၣ် လၢပှၤအါဂၤဃ့ၢ်ဟးထီၣ်, လၢပှၤအါဂၤတကး, ပှၤအါဂၤဘၣ်ယိၣ်ဝဲဒၣ်လၢတၢ်တူၢ်ဝံၤတၢ်သးဝံၤလီၤဒိကအိၣ်ဒီးန့ၣ်တဲဒၣ် ဖှံထီၣ်လၢကီၢ်တဘ့ၣ်န့ၣ်အပူၤဒီးတဲလဲၣ်, ဒီးတၢ်လၢနံၣ်တနံၣ်န့ၣ် ဒိးန့ၢ်တၢ်ဟံၣ် လံာ်စီဆှံကမၤဝဲ, ကဘၣ်မ့ၢ်ဒၣ် တၢ်သူတၢ်သၣ်တဂ့ၤဘၣ်တမ့ၢ်, ဒ်သိးပှၤကညီတၢ်ထိၣ်မး, တမ့ၢ်, တၢ်တနံၣ်မးတဂ့ၤဘၣ် ကဘၣ်မ့ၢ်ဒ်န့ၣ် ဘၣ်ဆၣ်တမ့ၢ်လဲၣ်, ဒိးန့ၢ်တၢ်အါန့ၢ် အလီၢ်အဆါ 100 ဟံၣ်အံၤ, ဘီပနၢ်ဟူဘူးလၢ 100 ရာခိုင်နှုန်းန့ၣ်, အကဲအီၤတၢ်မနုၤလဲၣ်, အါန့ၢ် 100 အဃိကွၢ် 1 ယိၤဟၣ်အဆၢဒိၣ် 1 အဆၢဖိ 16 အီၤလီၤကွၢ် 1 ယိၤဟၣ်အဆၢဒိၣ် 1 အဆၢဖိ 16 ပမၤလိလံာ်စီဆှံ ကအိးထီၣ်လံာ်စီဆှံတဂ့ၤနီၤ, ပမၤလိလံာ်စီဆှံဒီး သ့ကွၢ်လီၤ ယအိးထီၣ်တဂၤဒီး သ့ယကကနၣ်ဒ်တမ့ၢ်တခါ, 1 ယိၤဟၣ်အဆၢဒိၣ် 1 အဆၢဖိ 16 န့ၣ်, ယိၤဟၣ်တမ့ၢ် 1 ယိၤဟၣ်, ယိၤဟၣ် 1 အဆၢဖိ 16 န့ၣ်တဲလဲၣ် မၤန့ၢ်ယၤလံာ်စီဆှံတဆၢန့ၣ်ဘီ, တဲဒၣ်ဒ်လဲၣ် ဒီးပဝဲဒၣ်ခဲလၢာ်အံၤ, ပဒိးန့ၢ်တၢ်လၢအဝဲဒၣ်အတၢ်လၢတၢ်ပှဲၤအပူၤ, ဒီးတၢ်ဘျုးလၢတၢ်ဘျုး, တၢ်ဘျုးလၢတၢ်ဘျုးအဖီခိၣ်လီၤ. အဃိန့ၣ် သုဖိမ့ၢ်အိၣ်ယုာ်န့ၣ် တၢ်ဘျုးလၢတၢ်ဘျုးအဖီခိၣ်နီၤ, grace upon grace, ကောင်းကြီးအပေါ်ကောင်းကြီး ထပ်ဆင့်ပေးတယ်နီၤ. တနံၤညါအံၤန့ၣ် တကတၢၢ်ဒ်ဖဲန့ၣ် ပတကတၢၢ်ဒ်ဖဲန့ၣ် ကစၢ်ယွၤတဆှီထံန့ၣ် ကစၢ်ယွၤတမၤကတၢၢ်ဒံး. 2 မိၤၡ့အဆၢဒိၣ် 6, 2 မိၤၡ့အဆၢဒိၣ် 6, လံာ်စီဆှံမ့ၢ်အိၣ်လီၤထဲန့ၣ်ဒံးဒၣ်, ကစၢ်ယွၤအသးဘၣ်မံဒံး. 2 မိၤၡ့အဆၢဒိၣ် 6 ပကွၢ်စၢ်ဖဲအဆၢဖိ 2 ဒီး 3 န့ၣ် တဲဒ်လဲၣ်. ဒီးသုထံၣ် 2 မိၤၡ့အဆၢဒိၣ် 6 အဆၢဖိ 2 ဒီး 3 န့ၣ်တၢ်မနုၤလဲၣ်. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဘၣ်အီၤ, ယဲဒၣ်အံၤ, ယမ့ၢ်ယဟိဝၤလီၤ. ယလီၣ်ဖျါထီၣ်ယသးလၢစီၤအၤဘြၤဟၣ်, စီၤအံၤၡဲး, စီၤယၤကိာ်, လၢယမံၤ တၢ်မနုၤလဲၣ် တၢ်မနုၤလဲၣ်, ဟါ, ယွၤသ့တၢ်လၢာ်, မ့ၢ်ဧါ. တနံၤညါအံၤ ကစၢ်ယွၤလၢပဘါအီၤန့ၣ် တဲဝဲဒၣ်သးမ့ၢ်တၢ်မနုၤလဲၣ်. တမ့ၢ်ဟးသ့ဝံၤတၢ်အလၢာ်စီဘၣ်နီၤ, တၢ်မနုၤလဲၣ်, သ့တၢ်လၢာ်. အဃိသတးန့ၣ် ပှၤယူဒၤဖိကိးဝဲဒၣ်လၢ El Shaddai, အခီပညီန့ၣ်တၢ်မနုၤလဲၣ်, more than enough, ဟ့ၣ်တၢ်အါန့ၢ်ဒံး တၢ်လၢပှၤကညီဟ့ၣ်ဝဲဒၣ်န့ၣ်လီၤ. တကတၢၢ်ဒံးဘၣ်, ဆဲးကွၢ်ကဒီး, ရိမ့ၤအဆၢဒိၣ် 8, ရိမ့ၤအဆၢဒိၣ် 8 အဆၢဖိ 32, ရိမ့ၤအဆၢဒိၣ် 8 အဆၢဖိ 32 န့ၣ် တဲဝဲဒၣ်ဒ်ကဒီးလဲၣ်. တဲဝဲဒၣ်ဒ်လဲၣ်, ပှၤလၢအတသးလီဘၣ်အဖိခွါဒၣ်ဝဲဘၣ်, ဒီးဟ့ၣ်လီၤကွံာ်အီၤလၢပဝဲဒၣ်ခဲလၢာ်အဂီၢ်န့ၣ်, တဟ့ၣ်ကလီဃုာ်ဒီးအီၤလၢပတၢ်ခဲလၢာ်စ့ၢ်ကီးဘၣ်ဒီး, ခိၣ်ဝဲဒ်လဲၣ်, အဲၣ်ဒိးဟ့ၣ်တၢ်နၤကစၢ်ယွၤန့ၣ်, အဲၣ်ဒိးဟ့ၣ်တၢ် အဲၣ်ဒိးဟ့ၣ်တၢ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိသ့ၣ်တဖၣ်န့ၣ်, လံာ်ယိၤ 1 ယိၤဟၣ် အဆၢဒိၣ် 5 အဆၢဖိ 23 ဒီး, ပှၤလၢအအဲၣ်ယွၤန့ၣ်တၢ်မနုၤလဲၣ်, တိၢ်န့ၢ်တၢ်မၤလိာ် ဒီးတၢ်မၤလိာ်လၢအတိၢ်န့ၢ်န့ၣ် ပျီၣ်ဘၣ်အီၤမ့ၢ်ကီဘၣ်အီၤလဲၣ်. တပျီၣ်တကီဧါ, တကီလၢအဂီၢ်ဘၣ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်ဧၢ, ပမ့ၢ်ကစၢ်ယွၤအဖိ လၢကစၢ်ယွၤတကးစံန့ၢ်ဘၣ် ကစၢ်ယွၤန့ၣ်တၢ်မနုၤလဲၣ်, သးအိၣ်ဟ့ၣ်တၢ် ဟ့ၣ်တၢ်တမး တဟ့ၣ်ဝဲဒၣ်ထဲတၢ်ဆိၣ်ဂ့ၤဘၣ်, ဟ့ၣ်ပှၤဃုာ်ဒီးတၢ်မနုၤလဲၣ်, ကစၢ်ခရံာ် လၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်ဆိၣ်ဂ့ၤအကစၢ်န့ၣ်လီၤ. မ့ၢ်ဧါ, တမ့ၢ် အဟ့ၣ်လီၤလၢတၢ်ဆိၣ်ဂ့ၤ တၢ်ဆိၣ်ဂ့ၤနအီၣ်တလၢာ်, တလၢာ်, လၢာ်သ့. ဘၣ်ဆၣ်နမ့ၢ်မၤန့ၢ်တၢ်ဆိၣ်ဂ့ၤအကစၢ်လၢအမ့ၢ်မတၤလဲၣ်, ကစၢ်ခရံာ်န့ၣ် ဒီးနတမၤန့ၢ်လံ. မုၢ်ကပဖးကွၢ်မး 2 ကရံၣ်သူး အဆၢဒိၣ် 1 အဆၢဖိ 22 တၢ်မနုၤလဲၣ်, အဖှူနၤလၢခရံာ်ဒီးခရံာ်န့ၣ်မ့ၢ်မတၤလဲၣ်, တၢ်အုၣ်ကီၤလၢနဂီၢ်လံ. မၤန့ၢ်မ့ၢ်တမၤန့ၢ်လဲၣ်. နမ့ၢ်မၤန့ၢ်ဒ်တနံၤညါအံၤ နသးတဲလၢအံၤ ပအီၣ်တအိၣ်အီတအိၣ်ဘၣ် ပဖီၣ်သံယာ်သံယာ်, ကစၢ်ယွၤဟ့ၣ်တၢ်ခဲလၢာ် နမ့ၢ်တမၤန့ၢ်ဒ်တၢ်ကမၣ်တခါခါလံ. ကစၢ်ယွၤတဲသးဟ့ၣ်ခဲလၢာ်လံတမ့ၢ်ဧါ. ဘၣ်ဆၣ်ပဝဲဘၣ်မနုၤအဃိ ပတမၤန့ၢ်ခဲလၢာ်လဲၣ်. တၢ်လၢစီၤမိၤၡ့ အဝဲဒၣ်ကဲခိၣ်နၢ်အခါန့ၣ် မတၤပိာ်အခံလဲၣ်. နၤယၤဒ်တမ့ၢ်ဘၣ် ဘၣ်န့ၣ်မးပတအိၣ်ဒ်န့ၣ်, စီၤယိၤၡူ, စီၤမိၤၡ့လဲၤထီၣ်ဟံးဝဲဒၣ် တၢ်မၤလိာ်ဆံဆဲၣ်ဘီ မတၤပိာ်အခံလဲၣ်. စီၤယိၤၡူ ဒုၣ်တၢ်အီၣ်သီ 40 မတၤပိာ်အခံလဲၣ်. စီၤယိၤၡူ. အဃိန့ၣ် ပကထံၣ်ဘၣ်တုၤစီၤမိၤၡ့သံဘျီန့ၣ် မတၤန့ၣ် automatic ကစၢ်ယွၤဟ့ၣ်အီၤလၢစီၤမိၤၡ့လီၢ်လဲၣ်. ဘၣ်မနုၤအဃိလဲၣ်. အသးစၢၢ်ဆၢမတၤလဲၣ်. အသးစၢၢ်ဆၢဝဲဒၣ်အခိၣ်အနၢ်တမ့ၢ်, အသးစၢၢ်ဆၢဝဲဒၣ်အခိၣ်အနၢ်မး, ဝဲဘၣ်ပသးစၢၢ်ဆၢပခိၣ်ပနၢ်, တခၢၣ်နၤဘၣ်. အဃိန့ၣ် ပကထံၣ်ဘၣ်ဒၣ်ဝံအၤလံၡါ အဝဲဒၣ်န့ၣ် ဒ်သိးကမၤန့ၢ်ဒၣ်ဝံအ့လံယၤအတၢ်စိတၢ်ကမီၤန့ၣ် ပိာ်ပသံးဝဲဒၣ်အခံန့ၣ်, တသီတကးခံသီတကးဒီနွံ, လၢကံလံၤကၤလးဒီးပိာ်အလီၤခီ ပိာ်အခီဝဲဒၣ်ယၤဒ့ၣ်ကျိဒီးပိာ်လၢခံကတၢၢ် အဝဲဒၣ် စီၤအ့လံယၤတဲ နပိာ်ပသံးယခံထဲအံၤအံၤန့ၣ် မ့ၢ်နသးလီတၢ်မနုၤလဲၣ် ဃ့ဝဲဒၣ်မနုၤလဲၣ် နဆးသောဝိညာဉ်, ယသးလီဝဲဒၣ် နသးခံဆးလီၤ, နသးခံဆးလီၤ. ဒီးဖဲအဝဲဒၣ် စီၤအ့လံယၤတဲ နၤဒီးယၤ ပမ့ၢ်လီၤဖးလိာ်သး, နမ့ၢ်ထံၣ်န့ၣ် နကမၤန့ၢ်, မ့ၢ်ဧါ. ဖဲန့ၣ်န့ၣ် လ့ၣ်ကဟၣ်မ့ၣ်အူဟဲစိာ်ထီၣ်မတၤလဲၣ်. အိၣ်လၢခံစီၤပၤအဆၢဒိၣ် 2 နီၤ သုမ့ၢ်အဲၣ်ဒိးကွၢ် ခံစီၤ ယဲယတဲအလိၣ်လီၤ ယတဖးလံာ်စီဆှံ ယမ့ၢ်အီၣ်လံာ်စီဆှံကယံာ်အဃိသတး, ခံစီၤပၤ 2. စီၤဖဲန့ၣ်အဝဲဒၣ် ဖဲကစၢ်ယွၤစိာ်ထီၣ်ဒၣ်ဝံအ့လံယၤဘျီဘၣ်မနုၤလဲၣ်, ထံၣ်မ့ၢ်တထံၣ်လဲၣ်. ဝဲဝၤဒံဂၤ ထံၣ်န့ၣ်ထံၣ်တမ့ၢ်ဘျးလဲၣ်နီၤ. ဖဲန့ၣ်ဘျီန့ၣ်တၢ် ယကစၢ်ဧၢ ယကစၢ်ဘျီ ဝံအ့လံယၤဖီန့ၢ်အီၤတၢ်မနုၤလဲၣ်. အယၣ်တခီ တဘ့ၣ်ဘၢတဘ့ၣ်ဘၢ ပှၤကညီန့ၣ်ဟ့ၣ်နၤန့ၣ်လီၤတခီလီၤ. ဟ့ၣ်နၤန့ၣ်လီၤတခီလီၤ. တဘ့ၣ်အပှဲၤဒ်ဟ့ၣ်နၤတန့ၢ်ဘၣ်. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်မၤအသးဒ်လဲၣ်. ခံစီၤပၤ အဆၢဒိၣ် 2 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် လၢဝံအၤလံၡါန့ၣ် တမၤန့ၢ်ဝဲ ဃ့ဝဲဒၣ်နဆးသော ဃ့ဝဲဒၣ်အကစၢ်အသးခံဆးန့ၣ် မၤန့ၢ်တၢ်မနုၤတခီလဲၣ်. မၤန့ၢ်ဝဲဒၣ်ယၣ်တခီ, ဒီးဟဲက့ၤ, ကဲပသးဖးကွၢ်စးအဖံန့ၣ်, ပသးဖးကွၢ်စးအဖံန့ၣ်, ကဲ, ဖဲခံစီၤပၤအဆၢဒိၣ် 2 အဆၢဖိ 14 တဲဝဲဒၣ်ဒ်လဲၣ် ဒီးဟံးန့ၢ်စီၤအ့လံယၤ အယၣ်လၢအလီၤတဲာ်လၢအလိၤ, ဒီးတီၢ်ထံ, ဟံးထီၣ်ယၣ်ဒီးဘၣ်မနုၤလဲၣ်, တီၢ်ထံ, ဒ်မတၤမၤအသိးလဲၣ်, စီၤအ့လံယၤ, မ့ၢ်ဧါ, စီၤအ့လံယၤတီၢ်ထံထံတသ့ၣ်ဖး, အဝဲတီၢ်ထံထံသ့ၣ်ဖး, တီၢ်ထံတဘျီဃီသ့ၣ်ဖး, တသ့ၣ်ဖးဘၣ်, တသ့ၣ်ဖးဘၣ်, ဖဲန့ၣ်တဲဝဲဒၣ်ဒ်လဲၣ် ဒီးတဲဝဲဒၣ်ဒ်လဲၣ်, ဒီးသုတစဲးဖးသုတဟါမၢ်လံဧါ. ဒီးစံးဝဲဒၣ်, ယွၤ, စီၤအ့လံယၤအကစၢ်န့ၣ် မ့ၢ်အအိၣ်ဖဲလဲၣ်, ဒီးတီၢ်ထံဝံၤဒီး ထံသ့ၣ်ဖးအသးဆူအံၤန့ၣ်, ဆူန့ၣ် စီၤအလံၤၡါခိးအလီၤ. မၤသးဒ်လဲၣ်, လၢအတီၢ်ဝဲဒၣ်လၢ ယၣ်အံၤအစိကမီၤန့ၣ်ဘၣ်မနုၤလဲၣ်, မၤသးလၢထံတၢ်ဟူးတၢ်ဂဲၤအိၣ်ဘၣ်. လၢခံအဝဲဘၣ်တီၢ်လၢတၢ်မနုၤလဲၣ်, စီၤအ့လံယၤအကစၢ်အဃိန့ၣ် တနံၤညါအံၤ စီၤအ့လံယၤဝံအ့လံယၤကမၤန့ၢ်ဝဲဒၣ် အသးခံစးအပီၤပီၤပီၤသ့ၣ်ခံမၤန့ၢ်ယၣ်တခီ, ဘၣ်ဆၣ်သ့ၣ်ညါဝဲဒၣ် တၢ်လၢအဒုးသ့ၣ်ဖးထံန့ၣ် တမ့ၢ်ယၣ်ဘၣ်မ့ၢ်တၢ်မနုၤလဲၣ်. ကစၢ်ယွၤ နဲနၤကစၢ်ယွၤဟ့ၣ်နၤ ကစၢ်ယွၤဒိကနၣ်နသးလီဒ်တၢ်မနုၤလၢ ကမၤသ့ၣ်ဖးပီၣ်လဲၣ်ဒ်လဲၣ်, ကမၤသ့ၣ်ဖးထံဒ်လဲၣ်. အဃိတနံၤညါအံၤ နမ့ၢ်အိၣ်ဒီးကစၢ်ယွၤန့ၣ်ဘၣ်မနုၤလဲၣ်. တနံၤညါအံၤတၢ်လၢတၢ်ပှဲၤလီၤအဃိ စီၤအလံၤၡါန့ၣ် အမၤန့ၢ်တၢ်စိတၢ်ကမီၤလံဘၣ်ဆၣ် ပှၤပိာ်စီၤအလံၤၡါခံအိၣ်ဧါ. မ့မ့ၢ်သုသုကပိာ်ဧါ. အဝဲဒၣ်သံ, လံာ်စီဆှံတဲဒၣ် သံ, ပှၤလၢခူၣ်လီၤလီၤ. မတၤထီၣ်အလီၢ်လီၤ. မတၤမၤအတစ့ဝံၤစါအီၤဘၣ်. ဖဲပှၤတဂၤသံဒီးပှၤသးလဲၤခူၣ်လီၤန့ၣ်, ပှၤထံၣ်ဝဲဒၣ်မိၢ်အသုးဖိသ့ၣ်တဖၣ်ဟဲထီၣ်ဘျီ ပှၤပျံၤတၢ်ဘျီလဲၤပာ်လီၤဘၣ်လၢမတၤတၢ်သွၣ်ခိၣ်လဲၣ်. စီၤအလံၤၡါတၢ်သွၣ်ခိၣ်လီၤ ပှၤတဂၤအံၤလဲၤတဲာ်ဘၣ်မတၤလဲၣ်. မတၤသံလံလဲၣ်ဖဲန့ၣ်ခါ. စီၤအလံၤၡါသံလံဘၣ်ဆၣ် ပှၤအစိၣ်တဂၤအံၤလဲၤတဲာ်ဘၣ်ဝဲဒၣ် စီၤအလံၤၡါအစိၣ်ဘျီဘၣ်မနုၤလဲၣ်. ပှၤတဂၤန့ၣ်ဘၣ်မနုၤလဲၣ်. ဟါ, မူထီၣ်က့ၤ, စီၤအလံၤၡါသံလံဘၣ်ဆၣ် တၢ်မနုၤပိာ်ထွဲအခံလဲၣ်. တၢ်စိတၢ်ကမီၤပိာ်ထွဲအခံန့ၣ်လီၤ. အဃိတနံၤညါအံၤ မ်ပသုတသံခီလီၤခီလီၤတဂ့ၤ. မ်ပကမၤန့ၢ်ဃီတၢ်စိတၢ်ကမီၤ, ဒ်စီၤအလံၤၡါမတၤမၤတစဲးဝံၤစါဘျီ အဝဲဒၣ်အဲၣ်ဒိးဟ့ၣ်, အဃိကစၢ်ယွၤန့ၣ် အဲၣ်ဒိးဟ့ၣ်ပှၤ, အဲၣ်ဒိးဟ့ၣ်ပှၤဘၣ်ဆၣ်ပဝဲဘၣ်မနုၤလဲၣ်. ပသးတစဲအဃိန့ၣ်, တနံၤညါအံၤ ပမ့ၢ်ကစၢ်ယွၤအဖိသ့ၣ်တဖၣ်လၢတသ့ၣ်ညါ ယွၤအတၢ်ဟ့ၣ်, ဒီးပဝဲသ့ၣ်တဖၣ်န့ၣ် လံာ်စီဆှံဒ်တဲဒၣ်, ပှၤလၢအမ့ၢ်ယွၤအဖိန့ၣ်မၤနၢၤဟီၣ်ခိၣ်, အန့ၣ်မ့ၢ်ဒၣ် ဒ်သိးမုၢ်က စီၤအံၤစဲး အဝဲမၤနၢၤဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ်, ဒီးကစၢ်ယွၤဆိၣ်ဂ့ၤအီၤအါန့ၢ်အဆး 100 န့ၣ်လီၤ. အဃိန့ၣ်တနံၤညါအံၤ လံာ်စီဆှံတဲဝဲဒၣ်, လံာ်စီဆှံလၢယကွဲး ကွ့စၢ်ကွ့ပ့းတိၢ်နီၣ် အအံၤတမ့ၢ်လၢသုဂီၢ်ဘၣ်တဲဝဲဧါ. မ့ၢ်ဒၣ်လၢစီၤအံၤစဲးသ့ၣ်အဂီၢ်လီၤမ့ၢ်ဧါ. မတၤအဂီၢ်ပာ်လဲၣ်. ပှၤလၢအတိၢ်န့ၢ်ဖံးဃာ်အီၤခဲလၢာ်အဂီၢ်န့ၣ် လံာ်စီဆှံန့ၣ်မ့ၢ်ဒၣ်လၢပဂီၢ်န့ၣ်လီၤ. အဃိန့ၣ် တဟါညါအံၤ သုအၢၣ်လီၤကစၢ်ယွၤအတၢ်အၢၣ်လီၤအီလီၤခဲလၢာ်န့ၣ် တဟါညါမ့ၢ်ယဂီၢ်လီၤ သုမ့ၢ်အၢၣ်လီၤန့ၢ်ဘၣ်မနုၤလဲၣ်. မ့ၢ်ပတၢ်ခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤညါအံၤဝဲပကသးခုဧါန့ၣ် ပှၤဝံပသ့ၣ်တၢ်မနုၤလဲၣ်. ဟီၣ်ခိၣ်ဒီဘ့ၣ်တၢ်ကီတၢ်ခဲ, ငါဝံတနီၤနီၤ ဝံတနီၤနီၤအဃိန့ၣ် တနံၤညါအံၤပဝဲသ့ၣ်တဖၣ်ဘၣ်မနုၤလဲၣ်. တၢ်လၢပကဘၣ်မၤန့ၢ်နီၢ်နီၢ်န့ၣ်မ့ၢ်ဒၣ်တၢ်မနုၤလဲၣ်. ကစၢ်ခရံာ်လၢအမ့ၢ်ဒၣ်တၢ်သးခုလၢပှၤမူခိၣ်ကလူးသ့ၣ်တဖၣ်တဲဝဲဒၣ်, ဒီးကစၢ်ယွၤစ့ၢ်ကီးဝဲဒၣ် တဲဝဲဒၣ်, ပှၤလၢအမ့ၢ်အန့ၢ်တၢ်သးခုနီၢ်နီၢ်န့ၣ် ကဘၣ်မ့ၢ်ပှၤလၢအမၤန့ၢ်ကစၢ်လၢယွၤမၢလီၤအီၤ. အဃိန့ၣ် တနံၤညါအံၤ ပဝဲလၢပမ့ၢ်ကစၢ်အဖိသ့ၣ်တဖၣ်န့ၣ် လံာ်စီဆှံသိၣ်လိပှၤ ပမၤနၢၤဟီၣ်ခိၣ်မ့ၢ်ပရှုံးဟီၣ်ခိၣ်လဲၣ်. ယတဲတၢ်အဒိတခါထီဘိလီၤ, နာ်က့ယတဲပၠီၣ်, ဒီးပဘၣ်တဲစ့ၢ်ကီးထီဘိ, လၢတၢ်အိၣ်ဖှိၣ်တဖုန့ၣ် အဝဲသ့ၣ်ကဘီထီၣ်က့ၤဝဲဒၣ် သရိာ်စိမိၤ, ကဘီထီၣ်က့ၤဝဲဒၣ်သရိာ်စိမိၤန့ၣ် fund တလၢဘၣ်, fund တလၢဘၣ်အဃိန့ၣ်ဘၣ်မနုၤလဲၣ်, အဝဲ တၢ်အိၣ်ဖှိၣ်သရၣ်န့ၣ်တဲ အ့ ဒီးသုတမံတလၢဒ်ယကဘၣ်က့ၤထိလဲၤဝ့ၢ်လီၤ, သုကနၣ်ယမံလဲၤထိလဲၤဝ့ၢ်ဂ့ၤဧါ, ထီၣ်လၢစံာ်ဖီခိၣ်ဒီးဘါကပာ်န့ၣ်, ယသကိးတဂၤတဲဝဲဒၣ် တၢ်သးလဲၤထိလဲၤဝ့ၢ်န့ၣ်, သးထံၣ်ဝဲလၢကထိတၢ်လဲၣ်န့ၣ်တဂၤဒိၣ်န့ၢ်သးလီၤ သးကၠီပံၤကၤ သးစံယူၤထီၣ်ပသ့ၣ်ဘၣ်က့ၤဖၠးအံၤသးစံမ့ၢ်န့ၣ်, အဝဲပတၢ်ကန့ၣ်မ့ၢ်လၢအန့ၣ်တၢ်, အဃိန့ၣ် တဲဒၣ် ယကက့ၤထိအံၤလဲၤဝံၤလီၤ. တၢ်အိၣ်ဖှိၣ်ဖိလၢတဲအံၤ ဘၣ်သုမၤတဂ့ၤ သရၣ်ဧၢ, နဲနဟီသ့ၣ်မၤသရၣ်လံဒုးမၤတဂ့ၤ. နာ်က့အဝဲန့ၣ်လဲၤဝံၤ champion ဟီ ဆိုတော့ အဝဲဒၣ်တဲသးကက့ၤထိလီၤ, ဒီးမ့ၢ်သးက့ၤထိက့ၤထိ, တၢ်အိၣ်ဖှိၣ်ဖိတြီမ့ၢ်တန့ၢ်ဒီးထိ, အဝဲက့ၤကၠီၣ်က့ၤသးတၢ် champion ဟီ ဆိုတော့ ကအိၣ်ဒံးတစဲးတမှဲး ဒီးအဝဲဒၣ်ဘၣ်ထိဝဲဒၣ်န့ၣ်တၢ်မနုၤလဲၣ်, ပှၤလၢဟဲထီၣ်သီသီသံၣ်ဘိဝဲန့ၣ်, ပှၤဟဲထီၣ်ဒၣ်ပှၤဂံၢ်ပှၤဘါဆူၣ်ဒီးပှၤအသးစၢ်ထိတၢ်ချ့, အဃိန့ၣ် အဝဲဒၣ်ဘၣ်ထိဝဲဒၣ်ဒီးပှၤဒ်န့ၣ်စ့ၢ်. အခဲအံၤစ့ၢ်ကီးနကနၣ်, နဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်လၢ old age မ့ၢ် old age လဲၣ်. တၢ်ကွၢ်ဆၢၣ်မဲာ်လၢပဘၣ်ကွၢ်ဆၢၣ်မဲာ်ခံ, သုကနၣ်ကဆံးဆံးဖိမ့ၢ်ကဒိၣ်န့ၢ်ပှၤလဲၣ်. တၢ်ကွၢ်ဆၢၣ်မဲာ်ဒ်နဃ့ၢ်တပူၤမးဒီး ကစၢ်ခရံာ်တဲဘံသးနီၤလၢဟီၣ်ခိၣ်အံၤ, သုကဘၣ်အဖှီၣ်လီၤဘျီ လံာ်စီဆှံကမၤမၤ full stop မၤဃးဖဲန့ၣ်ဧါ. ဘၣ်ဆၣ်ပာ်သုသး ခူတလ့ၢ်တဂ့ၤ. တၢ်လၢခူတလ့ၢ်န့ၣ် အခီပညီမနုၤလဲၣ်. ပမ့ၢ်ကွၢ်ဒၣ်ဖဲလံာ်စီဆှံပူၤတဲလဲၣ်, ပာ်သုသးဂၢၢ်တပၢၢ်တဂ့ၤ. ယမၤနၢၤ, ဟီၣ်ခိၣ်လံ အဃိတနံၤအံၤတဘၣ်လၢနဃိဒ်တမ့ၢ် နအိၣ်လၢကစၢ်အပူၤဒ်ဖြစ်နိုင်. တဲဒၣ်အဆၢကတီၢ်ဘၣ်လီၤပှၤအူထီၣ်တၢ်လုၢ်ကံတီကရမဲထိ, နထိကနၣ်လၢန့ၣ် ပှၤစုသွဲၣ်ခီၣ်သွဲၣ်, ပှၤထိတၢ်အိၣ်ဖှိၣ်သရၣ်လီၤကၠိထိလီၤ. အတၢ်အိၣ်ဖှိၣ်ဖိဒ်ကွၢ်တဘူၣ်, စီၤတၢ်အိၣ်ဖှိၣ်သရၣ်လီၤကၠိထိလီၤ. တၢ်ထိအါထီၣ်ခံဘျီတဘျီ, ထိ, တၢ်သ့တၢ်ဘၣ်လၢအိၣ်တ့ၢ်ဒီးလၢတဘျီဃီမၤန့ၢ် champion နာ်က့ထိ, တန့ၢ်ဘၣ်. လၢခံကတၢၢ်တၢ်အိၣ်ဖှိၣ်သရၣ်သ့ၣ်ညါလီၤသး ယမၤအီၤတနၢၤလၢၤဘၣ်. အဃိတနံၤအံၤပဝဲသ့ၣ်တဖၣ် ပကသ့ၣ်ညါလီၤပသးတခါလီၤ. ပမ့ၢ်သ့ၣ်ညါလီၤပသးလၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤဒိၣ်လီၤ. ဒ်သိးစီၤဒၤဝံးဘၣ်ကွၢ်ဆၢၣ်မဲာ်ဒီးစီၤကၤလံယၤန့ၣ် ဆံးမ့ၢ်ဒိၣ်လဲၣ်. ဒိၣ်န့ၢ်အီၤထီန့ၢ်အီၤအဃိ တနံၤအံၤတဘၣ်ဆိကမိၣ်ဆံးတၢ်ဒဲးဘးသ့ၣ်တဖၣ် တဘၣ်ဆိကမိၣ်တၢ်မၤကွၢ်သ့ၣ်တဖၣ်တဂ့ၤ. တနံၤညါအံၤ နကဘၣ်သ့ၣ်ညါနကစၢ်ယွၤလၢအဒိၣ်န့ၢ်ဒံး နတၢ်ကွၢ်ဆၢၣ်မဲာ်သ့ၣ်တဖၣ်. အဃိန့ၣ်တဲဒၣ် လၢခံကတၢၢ်ကစၢ်ယွၤဧၢ, ယဲဒ်ယထိတနၢၤလၢၤဘၣ်. ပီၢ်ယၢ်လီၤက့ၤနသးလၢကစၢ်ယွၤအမဲာ်ညါ ဘျီဝဲတဲလဲၣ် ထိန့ၢ်ယၤ. ကစၢ်ယွၤဝဲအသးဂ့ၤ, တဲထိန့ၢ်ယၤဘျီ 31 ဘျီန့ၣ် 31 ဘျီန့ၣ် အဝဲပှၤအူထီၣ်တၢ်အိၣ်ပြံဘျီန့ၣ် ထိ, အအံၤတဘျီဒ် တမ့ၢ်လၢအဂံၢ်ဘါပူၤ ထိလၢကစၢ်အဂံၢ်ဘါ ထိကျံၤကျူၢ် ထိပံၤပူၤ, ထိနီၢ်ကီၢ် ဖဲထိသ့, လီၤကမၢကမၣ်လီၤ. အဃိစီၤပီလူးတဲ ယကလဲၤတၢ်လၢ, ယကလဲၤတၢ်လၢ, တဲဝဲဒၣ် ယကလဲၤတၢ်လၢယတၢ်ထူးတၢ်တီၤဧါ, တဲဒၣ် ယကလဲၤတၢ်လၢယတၢ်ကူၣ်သ့ဧါ. အဃိတနံၤအံၤဝဲတၢ်မိၣ်လဲၤဒံးသးလၢတၢ်မနုၤလဲၣ်, တၢ်ကူၣ်သ့ဒံး. အဃိယမိၢ်န့ၣ်တဲဒၣ်ထီဘိလီၤအက့န့ၣ်တၢ်မနုၤလဲၣ်, ပကသန့ၤသးစ့ၢ်တၢ်အဂၤ တကျၢၤနီတခါလၢၤဘၣ် အိၣ်တ့ၢ်ဒၣ်တၢ်မနုၤလဲၣ်, ကစၢ်ယွၤတဂၤလီၤ. ထိကျံၤကျူၢ်ထံပူၤပူၤလီၤ ကစၢ်ယွၤမၤတၢ်လီၤ. လၢန့ၣ်တဂၤလီၤဃံၤလီၤ. လီၤကမၢကမၣ် တလီၤဃံၤပဲလဲၣ်ဘၣ် လီၤဃံၤမးခိၣ်, လီၤဃံၤမးခိၣ်ဘျီန့ၣ် တဟူးနီၢ်စၢ်ဘၣ်. ဖဲန့ၣ်န့ၣ် ပှၤလၢအကဲကၠိဝါဒၣ်န့ၣ် တဲဝဲဒၣ်ဒ်လဲၣ်, ဂံၢ်ကွၢ်တၢ, ခံ, သၢ, လွံၢ်, ယဲၢ်, တဟူးဒီးတဟူးဘၣ်. ပှၤဆိကမိၣ်လၢသံအီၤ, ဘၣ်ဆၣ်လၢခံကတၢၢ် တၢ်အိၣ်ဖှိၣ်သရၣ်တဂၤမၤနၢၤတၢ်ဒီးမၤန့ၢ်ဝဲဒၣ်စ့လီၤ. ဒီးလၢခံအဝဲတၢ်လၢပှၤကညီန့ၣ်, အဃိသတးန့ၣ် ပှၤကညီတဲဒၣ်တၢ်မနုၤလဲၣ်, မ့ၢ်ဘၣ်တၢ်ကီတၢ်ခဲသုထံၣ်ဧါ, ပမ့ၢ်ဒိးခါန့ၣ်ခါမ့ၢ် ပယီၤ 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 သုထံၣ်ဧါ, သုပာ်သူၣ်ပာ်သး. အဃိန့ၣ်တဲဒၣ်မူခိၣ်ဘီမုၢ်န့ၣ် တၢ်အိၣ်ဖှိၣ်သရၣ်က့ၤအိၣ်ဘၣ်ဝဲဒၣ်လၢနီၣ်ဂံၢ်ခံဆီတဆီ, နီၣ်ဂံၢ်ခံဆီတဆီ, တဲနဒၣ်နဟီသရၣ်ဒၣ်နၢ်ပဖိမံလီၤန့ၣ်, တၢ်မ့ၢ်နဟီသရၣ်နယွၤထံနာ်က့ ပှၤမံလီၤ, မ့မ့ၢ်ကားသမားမး ပှၤဒိးကါပှၤတမံနီတဂၤ ပှၤသ့ၣ်နီၣ်ယၤကိးဂၤဒဲးအဃိ ပှၤပာ်ဝဲဒၣ်ကားသမားလၢတၢ်အိၣ်ဖှိၣ်သရၣ်အဖီခိၣ်တဆီ, အဃိဘၣ်မီလိသးကါတစဲး, အဃိန့ၣ် တဲဝဲဒၣ်မနုၤလဲၣ်, တဲဝဲဒၣ် အဃိပဝဲသ့ၣ်တဖၣ်ဒ်န့ၣ်လီၤ. ပမ့ၢ်ဒိးကါလီၤတၢ် ဖဲယၤ ဖဲယၤ ဖဲယၤ, မ့ၢ်ဘၣ်ကီဘၣ်ခဲမ့ၢ်တၢ် ကစၢ်ယွၤဧၢ, ဘၣ်ဆၣ်ဘျီတၢ်မနုၤလဲၣ်, လဲၤမံပူၤလီၤတဲလဲၣ်, ကိးညါဒံး ကၣ်ကီလိ, နီၢ်မုၢ်ဂၤတဲဒၣ်ကစၢ်ယွၤ ကစၢ်ယွၤအကဲလီၤတၢ်မနုၤလဲၣ်, အကဲလီၤတဲ ကိးညါဒံး ပဘူၣ်ပတီၢ်ဂ့ၤ, အဃိသတးန့ၣ် တၢ်လၢတၢ်အိၣ်ဖှိၣ်သရၣ်နာ်က့ဒ်န့ၣ်လီၤ, က့ၤကွၢ်ဒၣ်ဆူကါ အိၣ်ဒံးမီၢ်န့ၣ် တစဲးတမှဲး, နီၢ်တၢ်လၢပှၤကညီန့ၣ် အးလီၤလၢကစၢ်အစုပူၤ ထိဝဲတနၢၤလၢၤဘၣ်သ့ၣ်ညါ အးလီၤကစၢ် ဘၣ်ဆၣ် ဖဲပှၤတဂၤန့ၣ်လီၤဃံၤဘျီန့ၣ် ဟါ, အိၣ်တ့ၢ်ဒံး, အဲၣ်ဒိးသ့ၣ်ညါဒၣ်မ့ၢ်လဲၤထိဘၣ်ဃီဝဲဖျဲၣ်တဘီလဲၣ်, ဖဲပှၤအိၣ်ဘှံးအဒၢးန့ၣ် အဝဲလဲၤသံကွၢ် သးစၢ်, မ့ၢ်ယထိဘၣ်ဃီနၤ ယဲၢ်ပာ်တုၤလၢနတဂဲၤဆၢထၢၣ်လၢၤဘၣ်မလဲၣ်, လၢန့ၣ်တဂၤတၢ်ကွၢ်လီၤ နတထိဘၣ်ယၤတၢ်နီတမံၤဘၣ်, ဟဲ, ယတထိဘၣ်နၤတၢ်နီတမံၤဒီးဘၣ်မနုၤအဃိနတဂဲၤဆၢထၢၣ်လဲၣ်, အဝဲတဲဒၣ်ဒ်သရၣ်ဧၢ နထိကျံၤကျူၢ် ထိပံၤပူၤ ထိကံၢ်ဃုာ်သ့ၣ်တဖၣ်န့ၣ်န့ၣ် နစုတဘိလဲၤကွၢ်ဘၣ်ယဘါမံၤသယံာ်ကၠိပျံၤ, နလဲၤကွၢ်ဘၣ်ဝဲဒၣ် ယဘီမံၤသယံာ်ကၠွပျံၤလီၤ ယတဘီမံၤပျံၤထီၣ်တဲာ် ယဂဲၤဆၢထၢၣ်ကဘူၣ်အါသရၣ်ဧၢ, ဒီးသရၣ်မၤနၢၤတၢ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် လၢပဂံၢ်ပဘါဒ်စီၤဒၤဝံးတလဲၤတၢ်ဘၣ်. ဒ်န့ၣ်အသိး ဖဲစီၤမ့ၡး စီၤၡဒြး စီၤအဘ့းဒၤနကိး ပှၤတ့ၢ်လီၤလၢမ့ၣ်အူပူၤန့ၣ် အဝဲသ့ၣ်တဖၣ်စ့ၢ်ကီး တဲဝဲဒၣ်တၢ်မနုၤလဲၣ်, မ့မ့ၢ် ပမ့ၢ်ဘၣ်သံလၢကစၢ်တဂၤလၢပစူၢ်က့ၤနာ်က့ၤအီၤ ပကသံ, မ့မ့ၢ်လၢကစၢ်အဂၤဒ်ဘၣ်မနုၤလဲၣ်, ပတဘၣ်ဘၣ်. အဃိသတးန့ၣ်လၢမ့ၣ်အူပူၤ ပှၤတ့ၢ်လီၤလၢပှၤသၢဂၤလီၤတမ့ၢ်ဧါ, တမ့ၢ်, တၢ်ဒ်သိးတမ့ၢ်လိၤလိၤသုတထီၣ်ခါယၤလီၤ. ပှၤတ့ၢ်လီၤလၢပှၤသၢဂၤလီၤတမ့ၢ်, ဘၣ်ဆၣ်ပှၤလွံၢ်ဂၤတဂၤန့ၣ် ဟဲထီၣ်လၢတၢ်အပျီၢ်ကတၢၢ်အဆံးမ့ၢ် တၢ်အကီကတၢၢ်အဆံးလဲၣ်. တနံၤညါအံၤကစၢ်ယွၤမ့ၢ် မ့မ့ၢ်လၢတၢ်အမုာ်ဝဲခရံာ်ဖိတသ့သ့ၣ်နီၣ်ကစၢ်ယွၤ, ဘၣ်ဆၣ်မ့မ့ၢ်တၢ်အကီကတၢၢ်ဘၣ်မနုၤလဲၣ်, မ့ၣ်အူအီၣ်ဝဲသ့ၣ်သၢဂၤ, အခိၣ်သုဖိတဘိတၢ်လၢၤဘၣ်မနုၤလဲၣ်, တအီၣ်ဘၣ်. အဃိန့ၣ်ကစၢ်ယွၤန့ၣ် အၢၣ်လီၤတၢ်ဒီးပှၤ ယၡါယၤ 43 ဆၢဖိ 2 အီၤဒီး ယၡါယၤ 43 ဆၢဖိ 2 န့ၣ်တဲဝဲဒၣ်ဒ်လဲၣ်. ကွၢ်ဖိကွၢ်လၢလံာ်စီဆှံပူၤန့ၣ် တဲဝဲဒၣ်ဒ်လဲၣ်, တုၤနခီဂာ်ထံန့ၣ်ဒီး, ဒီးတဟါညါကစၢ်ယွၤတဲဒၣ်ထဲသးကအိၣ်ဒီးပှၤလီၤတမ့ၢ်, သုတထံၣ်ဒံး သုလံာ်စီဆှံဒီး လံာ်စီဆှံတဒ်သိး, သုမ့ၢ်ထံၣ်ဒီး ပကဖးသကိးဒ်သိး တဲတုၤနခီဂာ်ထံန့ၣ်ဒီး ဒီးကစၢ်ယွၤတဂၤဒီး အၢၣ်လီၤတၢ်ဒီးပှၤလၢယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး ထံလုၢ်ဘၢနၤဘၣ်, တလုၢ်ဘၢဘၣ်နၤဘၣ်, တုၤနခီဂာ်မ့ၣ်အူဒီး, လံာ်စီဆှံတဆၢအံၤန့ၣ် အိၣ်ဝဲဒၣ်လၢဝံယၡါယၤအစိၤ တၢ်အၢၣ်လီၤတခါအံၤ လဲၤလၢထီၣ်ပှဲၤထီၣ်လၢမတၤအစိၤလဲၣ်, စီၤမ့ၡး စီၤၡဒြး စီၤအဘ့းဒၤနကိးတမ့ၢ်. အဃိန့ၣ် တနံၤအံၤလၢပစိၤအီၤ သုတနာ်တမၤသး, မၤ, အဃိန့ၣ်ထံၣ်ဧါဖဲန့ၣ် အဝဲသ့ၣ်မ့ၣ်အူတအီၣ်ဘၣ်, ပှၤက့ၤထံၣ်ဒီးကွၢ်ဘၣ်မနုၤလဲၣ်, အဝဲသ့ၣ်မၤတနၢလၢမ့ၣ်အူကလုၢ်ဘၣ်. အဃိန့ၣ် တနံၤညါအံၤလၢအဝဲသ့ၣ်လီၤလၢမ့ၣ်အူပူၤအဃိ တၢ်အရှုံးအိၣ်ဧါ, မ့ၢ်တဒ်သိးလီၤ, တလီၤဘၣ်, တလီၤဘၣ်. ဖဲပှၤထံၣ်ထီၣ်က့ၤခါအီၤ စီၤပၤကြေညာဒ်လဲၣ်, အဝဲသ့ၣ်သၢဂၤအံၤအယွၤန့ၣ်မ့ၢ်တၢ်မနုၤလဲၣ်, ကစၢ်ယွၤနီၢ်နီၢ်လၢအိၣ်လၢပဖံးပညၣ်အကျါန့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤဒုးဘၣ်ပှၤတၢ်ကီတၢ်ခဲန့ၣ် ကွၢ်ဖဲ 1 ကရံၣ်သူး 10 အဆၢဖိ 13, 1 ကရံၣ်သူး 10 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ်, အလလလ သုလံာ်စီဆှံတခါမ့ၢ်တီၢ်တလၢအတဲ ယအိၣ်ဒီးဝံၤလံ. တဲဝဲဒၣ်ဒ်လဲၣ်, တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ် ပှၤကညီဘၣ်, ဒီးယွၤမၤဝဲ အကလုၢ်တီတသးဒီး တၢ်လ့ပစီလၢအဆူၣ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. တဲဒၣ်မနုၤလဲၣ်, မၤဘၣ်ကၢတၢ်ဟီ, မ့ၢ်ဧါ, တတဲဘၣ် တဒုးဒိးဘၣ်သုဘၣ်ဘျီတဲမနုၤလဲၣ်, ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. ဟီၣ်ခိၣ်ဒိၣ်ခိၣ် 3 အဆၢဖိ 5 ဃုပူၤဘၣ်တမ့ၢ်, တန့ၢ်နသးလၢယွၤ, နတလဲၤ, သုတန့ၢ်နသးလၢ နတၢ်ကူၣ်တၢ်ဆးဒၣ်နဲတဂ့ၤ, သ့ၣ်ညါယွၤလၢ နကျဲခဲလၢာ်အပူၤတက့ၢ်. ဒီးအဝဲဒၣ် ပှၤမၤလိာ်ကျဲသ့အိၣ်နီၤ, မ့ၢ်ဒၣ်မတၤလဲၣ်, ကစၢ်ယွၤ. အဃိန့ၣ် ယိၤဟၣ်အဆၢဒိၣ် 14 အဆၢဖိ 6 တဲလဲၣ်, ယဲဒၣ်အံၤ, ဒီးအဝဲမ့မ့ၢ်ကျဲဒ်ဒၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပမ့ၢ်ပှၤလၢအမၤနၢၤတၢ်သ့သၢ. အဃိန့ၣ် လံာ်စီဆှံ အတၢ်အၢၣ်လီၤတၢ်ဒီးပဝဲသ့ၣ်တဖၣ် တမ့ၢ် သုတစံးနၤ မၤအသီတဆၢ, သုမ့ၢ်တစံးနၤ မၤအသီတဆၢ, အဖျါလၢသုတသ့စံးနၤကစၢ်ဒံးဧါ. လံာ်စီဆှံတဲဒၣ်ဂၤ တသ့ဘၣ်ထွဲဒီးယၤတစဲးဖိတစဲးဖိဒံးလီၤ, ကဲအသီတဆၢ. ယိၤဟၣ်အဆၢဒိၣ် 9 မၤလိလံာ်စီဆှံဒၣ် ဒီတဘ့ၣ်ဒၣ် ကွ့စဲးထီၣ်အသးလီၤန့ၣ် နမၤဘၣ်လၢာ်နီတဘျီ, မ့ၢ်တစံးနၤအသီတဆၢ, အအံၤတဆၢမး သုမ့ၢ်တစံးနၤအသီတဆၢ, ဒီးတနၤညါပတက့ၤလၢၤ. အဃိန့ၣ် တနံၤညါအံၤန့ၣ် ပကကွၢ်ဝဲဒၣ် ဖဲယိၤဟၣ်အဆၢဒိၣ် 9 န့ၣ် တၢ်လၢပှၤခရံာ်ဖိန့ၣ် အကျဲမုာ်ဝဲဒၣ်ခုၣ်ဝဲဒၣ်လီၤ. မ့ၢ်လၢကစၢ်ယွၤမ့ၢ်သ့တၢ်လၢာ်အဃိ လံာ်စီဆှံအိၣ်ဧါ. အန့ၣ်အိၣ်လၢနလံာ်စီဆှံပူၤဒီး ယလံာ်စီဆှံပူၤလၢ ကစၢ်ယွၤအကလုၢ်ကထါပူၤတအိၣ်ဘၣ်. ကဲ ပကကွၢ်ယိၤဟၣ်အဆၢဒိၣ် 9 အဆၢဖိ 35 န့ၣ်တဲလဲၣ် ဒီးယ့ၣ်ၡူးနၢ်ဟူလၢ အဘၣ်တၢ်ဟီထီၣ်ကွံာ်, ဒီးထံၣ်န့ၢ်အီၤ, ဒီးစံးဘၣ်အီၤ, ယွၤအဖိခွါန့ၣ် နနာ်စ့ၢ်ကီးဧါ. ဒီးအဝဲဒၣ်ကတိၤဆၢတၢ်ဒီးစံးဘၣ်အီၤ, ကစၢ်ဧၢ, ဒ်သိးယကနာ်အီၤဒီး မ့ၢ်အမ့ၢ်မတၤတဂၤလဲၣ်. ဒီးယ့ၣ်ၡူးစံးဘၣ်အီၤ, နထံၣ်အီၤ, ဒီးပှၤလၢအကတိၤတၢ်ဒီးနၤအံၤ မ့ၢ်အဝဲဒၣ်လီၤ. ဒီးစံးဝဲဒၣ်, ကစၢ်ဧၢ, ယနာ်လီၤ, ဒီးဘူၣ်ထီၣ်ဘါထီၣ်အီၤလီၤ. ကဲ တၢ်နာ်မ့ၢ်ဝံၤတၢ်မ့ၢ်ပာ်ထီၣ်ဒဲး, တၢ်နာ်မ့ၢ်ဝံၤတၢ်မ့ၢ်ဟဲလဲၣ်, တၢ်ဘူၣ်ထီၣ်ဘါထီၣ်တမ့ၢ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမိၢ်ခွါသ့ၣ်တဖၣ်, အအံၤကစၢ်ယွၤအကလုၢ်ကထါတတီၤအံၤန့ၣ် တဲဝဲတၢ်မနုၤလဲၣ်. ဖဲပကကွၢ်ယိၤဟၣ်အဆၢဒိၣ် 9, ယိၤဟၣ်အဆၢဒိၣ် 9 အဆၢဖိ 4 န့ၣ်တဲဒၣ်လဲၣ်. ပှၤလၢအမၢလီၤယၤတဂၤအတၢ်မၤန့ၣ် ယဘၣ်မၤလၢမုၢ်ဆါခီလီၤ. ဟ့ၣ် ကစၢ်ခရံာ်တၢ်မၤ အဝဲဒၣ် ဂုာ်ဆၢဂုာ်ကတီၢ်ဒီး မၤတၢ်နီၤ. ဝဲပတဲ ခဲမုၢ်ဆ့ၣ်အိၣ်ဒံးဘၣ်. ကစၢ်ခရံာ်တတဲဝဲဒ်န့ၣ် တဲဒၣ်မနုၤလဲၣ်. ပှၤလၢအမၢလီၤယၤတဂၤတၢ်မၤန့ၣ် ယဘၣ်မၤလၢမုၢ်ဆါခီလီၤ. တဲဒၣ်တၢ်မနုၤလဲၣ်. ပှၤလၢမုၢ်ဆါခီ မုၢ်နၤလၢပှၤမၤတၢ်တသ့နီတဂၤဘၣ် ကဟဲဝဲလီၤ. စဲးဖးဖဲ 5 န့ၣ်တဲလဲၣ်. ဖဲယအိၣ်လၢဟီၣ်ခိၣ်အဖၢမုၢ်ဒီး ကစၢ်ခရံာ်တဲဝဲဒၣ်အမ့ၢ်ဟီၣ်ခိၣ်အကပီၤန့ၣ် တဲလၢမုၢ်ဆါခီအဃိတၢ်လီၤဆီဧါ. တဲဝဲသးမ့ၢ်တၢ်ကပီၤမး, တဲဝဲလၢမုၢ်ဆါခီအဃိလီၤဆီဧါ, လီၤထိၣ်ဒံးဧါ, တလီၤဆီဘျီကလီၤထိၣ်ဒံး. စရီန့ၣ် ဖဲန့ၣ်တၢ်လီၤဆီဧါ. ဘၣ်ဆၣ်တၢ်လၢကစၢ်ခရံာ်န့ၣ် အဝဲဒၣ်မ့ၢ်တၢ်ကပီၤကြောင့်န့ၣ် အဝဲဒၣ်ပျၢ်ဝဲဒၣ်သက်သေတဘျီဃီ, ဖဲပကထံၣ်ဘၣ်ဝဲဒၣ်ဖဲန့ၣ်န့ၣ်, ပှၤဃ့အီၣ်ဒၣ်မဲာ်တထံၣ်တၢ်အိၣ်တဂၤတမ့ၢ် မ့ၢ်ဧါ, မ့ၢ်ဒီးပှၤကတဲပျးလီၤသုတၢ်မ့ၢ်တၢ်တမ့ၢ်ပှၤကတဲဧါ. ဖဲပှၤတဂၤအံၤအမဲာ်ဘျီၣ်န့ၣ် အပျဲၢ်သ့ၣ်တဖၣ်ဒီးအသုကွၢ်ဒံးတမ့ၢ် ကစၢ်ဧၢ တၢ်တဂၤအံၤန့ၣ် မ့ၢ်လၢအတၢ်ဒဲးဘးအဃိဧါ, မ့တမ့ၢ်အမိၢ်ပၢ်တၢ်ဒဲးဘးအဃိအမဲာ်ဘျီၣ်ဧါ. စီၤတနံၤညါအံၤ ပဝဲသ့ၣ်တဖၣ် ပတဲန့ၢ်ယၤတၢ်ကတိၤဖိတခါ, အိ အဝဲသ့ၣ်တဘါယွၤအဃိဘၣ်ကွၢ်ဆၢၣ်မဲာ်ဒီးတၢ်ဒ်အံၤ သုတဒဲးဘူးဧါ, သုတဆိကမိၣ်ဘၣ်ဒ်န့ၣ်ဧါ. တဘၣ်ဆိကမိၣ်တဂ့ၤ, နတလီၤဆီဒီးအဝဲစ့ၢ်ကီးဘၣ်. အဆိကမိၣ်န့ၣ် နတသ့လီၤဆီဘၣ်. ဘၣ်ဆၣ်ကစၢ်ခရံာ်တဲအံၤ မ့ၢ်ဒၣ်အဝဲမ့ၢ် မ့ၢ်လၢအမိၢ်ပၢ်တၢ်ဒဲးဘး အဝဲတၢ်ကမၣ်အဃိအမဲာ်ချံဘျီၣ်, ကစၢ်ခရံာ်တဲတဲမနုၤလဲၣ်, တၢ်ခဲလၢာ်န့ၣ်မ့ၢ်လၢတၢ်မနုၤလဲၣ်, ယွၤအလၤကပီၤကအိၣ်ဖျါထီၣ်အဂီၢ်. အဃိန့ၣ် တနံၤညါအံၤ တၢ်ဆိကမိၣ်ဒ်န့ၣ်စ့ၢ်န့ၣ် တနံၤညါအံၤန့ၣ် သုမ့ၢ်ပာ်ကတီၢ်ဒီးပာ်ကတီၢ်, သုမ့ၢ်တပာ်ကတီၢ်န့ၣ် ယံာ်သုကဘျီၣ်. အဃိန့ၣ် ဖဲတဲဝဲဒၣ်လီၤတံၢ်လီၤဆဲးလီၤ. ဖဲန့ၣ်ကစၢ်ခရံာ် တဲဝဲယဲဒၣ်ယမ့ၢ်တၢ်မနုၤလဲၣ်, တၢ်ကပီၤ. အဃိအဝဲတမၤလၢမုၢ်နၤခီဘၣ်, မုၢ်ဆါခီ. အဘျီအဝဲဟံးထီၣ်တၢ်ကပံာ်တလိၣ်ဘျီလဲၤထွါမတၤတဂၤလဲၣ်, အမံၤဒ်လဲၣ်ပှၤတဂၤန့ၣ် သုကအဃုအါဒီးအမံၤတဘၣ်ဘၣ်, ဘၣ်သ့ၣ်သ့ၣ်နၤသ့ယၤသ့. အဃိအဝဲဟံးထီၣ်ဒၣ်ကပံာ်တခါဘျီလဲၤမၤမနုၤလဲၣ်, ထူပှဲၤဝဲဒၣ်လၢဟီၣ်ခိၣ်ဘျီတၢ်မနုၤလဲၣ်, လဲၤမၤဝဲဒၣ်ပှၤတဂၤအမဲာ်လၢတၢ်မနုၤလဲၣ်, ကပံာ်ဒီးတဲလဲၤဆူ, လဲၤဆူမနုၤလဲၣ်, လဲၤပျၢ်နမဲာ်လၢ ၡံလိာ်. ဟ့ၣ်, အခဲအံၤယကဖိဘၢသုမဲာ်, ယကတဲသုလဲၤပျၢ်သုမဲာ်လၢတၢ်ဘျၢထံလီၤ. သုမ့ၢ်တလီၤဃံၤကဘျီခံဘျီတဲယၤ, ဆိပှၤမဲာ်ဘျီၣ်န့ၣ်ညီဧါ, ကညီဧါ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်ပဘၣ်ပာ်သူၣ်ပာ်သးတခါ တၢ်လၢကစၢ်ခရံာ်မ့ၢ်မၢနၤန့ၣ် နသ့ၣ်ညါတၢ်တခါအံၤ ကစၢ်ခရံာ်မၢနၤအဃိန့ၣ် တၢ်ကီမ့ၢ်အိၣ်ဘၣ်ဆၣ် အဝဲတလဲၤ တလဲၤ, မ့မ့ၢ်အမဲာ်ချံထံၣ်တၢ်တခီတမ့ၢ်ကလဲၤဘၣ်. ဘၣ်ဆၣ်က့ပှၤမဲာ်ချံတထံၣ်တၢ်တခါဘၣ်မနုၤလဲၣ်, အဝဲဒၣ်လဲၤလီၤ. ယဆိကမိၣ်လဲၤလဲၤလဲၤဘျီကသူကဟ့ၣ် ၡံလိာ်အိၣ်ဖျဲၣ်, လဲၤလဲၤဘျီၡံလိာ်အိၣ်ဖျဲၣ်, ဒီးပမ့ၢ်ကွၢ်ဖဲအဝဲလဲၤ လဲၤယ့ဘျၣ်, ဒ်သိးပှၤလိၤတဂ့ၤ လဲၤယ့လဲၤယ့ဘၣ်မနုၤလဲၣ်, ဘျၣ်. အခံခါလဲၤကဘၣ်တုၤမး ဘၣ်ပျၢ်ဝဲမးတမ့ၢ် ဘၣ်ပျၢ်ဝဲဆိဒီးတၢ်တခါအံၤန့ၣ် တၢ်လၢၡံလိာ်အခီပညီန့ၣ်မ့ၢ်တၢ်မနုၤလဲၣ်, တၢ်မၢလီၤန့ၣ်လီၤ. အဃိတနံၤအံၤကစၢ်ယွၤအကလုၢ်ကထါန့ၣ် မ့ၢ်ဒၣ်တၢ်မၢလီၤတခါ လၢတနံၤအံၤပဝဲပကမၤမနုၤလဲၣ်, ပကမၤထွဲ, စီၤတၢ်မၢမ့ၢ်အိၣ်တၢ်မၤထွဲကဘၣ်အိၣ်တမ့ၢ်, မ့ၢ်ဧါ. စီၤမတၤဘၣ်မၢတၢ် ဝဲပဘၣ်မၢကစၢ်ယွၤဘၣ်မၤမ့ၢ် ကစၢ်ယွၤဘၣ်မၢပဘၣ်မၤလဲၣ်. ဘၣ်ဆၣ်အါတက့ၢ်ဝဲပမၤမနုၤလဲၣ်က့ ကစၢ်အကလုၢ်ကထါတဲဒၣ်တၢ်မနုၤလဲၣ်, လဲၤလၢဟီၣ်ခိၣ်ဒီဘ့ၣ်တမ့ၢ်, ဝဲပတဲဟဲဘါယွၤယွၤ, ကစၢ်ယွၤတဲလဲၤတမ့ၢ်, အဝဲပတဲမနုၤလဲၣ်, ဟဲ, တၢ်ခါ လံာ်စီဆှံပူၤဒီး ပဝဲပကတိၤတၢ်ဘျီဘျီမိၢ်ထီဒါလီၤအသးခဲလၢာ်ခဲဆ့လီၤ. အဃိန့ၣ် တနံၤအံၤ အခီပညီန့ၣ်မ့ၢ်တၢ်မၢလီၤလီၤ. စီၤပၤတဂၤအံၤမံတနာ်ကလဲၤဝဲဧါ ဒီးလဲၤလဲၤလဲၤ အိၣ်ကစၢ်ဒီးနၤမၢယမဲာ်ချံတထံၣ် နၤတဂၤယၤခီ ယမ့ၢ်အက့ၤတသ့. ပှၤတဂၤအံၤ တဃိတၢ်လၢကစၢ်ယွၤအဖိန့ၣ် မၤနၢၤတၢ်န့ၣ် တမ့ၢ်လၢအတၢ်ကီတၢ်ခဲမၤနၢၤတၢ် တၢ်ကီအိၣ်ယဲသးန့ၣ်ဘၣ်မနုၤလဲၣ်, သ့ၣ်ညါဝဲဒၣ် မ့ၢ်မၤဝဲန့ၣ်တၢ်မနုၤလဲၣ် ဟါ, မ့ၢ်မၤဝဲန့ၣ်ဘၣ်မနုၤလဲၣ်, ကမၤနၢၤတၢ်လီၤ. အဃိန့ၣ် တနံၤညါအံၤန့ၣ် တၢ်ဂ့ၢ်တခါအံၤလီၤ. ဒီးအဝဲဒၣ်လဲၤဒီးအမဲာ်လၢ်က့ၤဝဲဒၣ်, ဒီးတၢ်မနုၤလဲၣ်, လံာ်စီဆှံတဲမနုၤလဲၣ်, ထံၣ်ထီၣ်တၢ်လီၤ. ဟ့, ပှၤပမ့ၢ်ထံၣ်ထီၣ်တၢ် ပကလဲၤဖဲလဲၣ်. ဟါ, သုမ့ၢ်ထံၣ်ထီၣ်က့ၤတၢ် သုကလဲၤဖဲလဲၣ်. အဝဲဟဲက့ၤဆ့ၣ်နီၤလၢအလီၢ်ဖိလီၤ. သုထံၣ်ဧါ, ကွၢ်ဖဲ 10 န့ၣ်တဲလဲၣ်, ကွၢ်ဖဲ 9 န့ၣ်ဒၣ် အဂၤတနီၤစံးဝဲဒၣ် မ့ၢ်အဝဲဒၣ်သၢ, အဂၤတနီၤစံးဝဲဒၣ်မ့ၢ်မနုၤလဲၣ်, အလီၤဂာ်လၢအဝဲဒၣ်န့ၣ်လီၤ. အကစၢ်စံးဝဲဒၣ်, ယဲမ့ၢ်ယက့ၤတတဲဧါ, ဟ့, မ့ၢ်ယဲသုတဲပှၤမဲာ်ဘျီၣ်န့ၣ်ယၤလီၤ, ယကတဲဧါ, ယတဲတဘူၣ်ဘၣ်. ကမ့ၢ်လီၤပှၤအဂၤတဂၤလီၤတမ့ၢ်ဧါ, ယဲပှၤမံဆိကမိၣ်စံးယၤအံၤတကဲဘၣ်. နာ်က့သံနာ်က့ ကဒ်သိးလီၤယၤလီၤမး, ပှၤဆိကမိၣ်စံးနၤမတၤတဂၤသးကစၢ်ဝဲလဲၣ်. အဃိအဝဲဘၣ်မနုၤလဲၣ်, အဘျါက့ၤန့ၣ် ဟဲက့ၤအါထီၣ်လၢတၢ်လီၢ်ဖိန့ၣ်လီၤတမ့ၢ်. အဘျီပှၤကွၢ်ဟ့ၣ်တၢ်တဂၤအံၤတမ့ၢ်ပှၤတဂၤဃီလၢမဲာ်ညါ အမဲာ်ချံတထံၣ်တၢ်ဃ့အီၣ်တၢ်တဂၤအံၤ, အဝဲတဲမနုၤလဲၣ်, မ့ၢ်ယၤလီၤ, အလါတၢ်တဂၤအံၤဒ်လီၤကမၢကမၣ်လီၤ. ဖဲဘျီန့ၣ် အကစီၣ်န့ၣ် ဟူထီၣ်ဟူထီၣ်ဟူထီၣ်လီၤဘၣ်မနုၤလဲၣ်. ပကထံၣ်ဘၣ်ဝဲဒၣ် လၢပှၤဟဲ မတၤမၤဘျါက့ၤနၤလဲၣ်. အဝဲတဲလဲၣ်, ပှၤကိးဝဲ အမံၤလၢ 11, 11 ကွၢ်ကွၢ်, ကတိၤတၢ်ဒီးစံးဝဲဒၣ် ပှၤကိးအမံၤလၢ ယ့ၣ်ၡူးတဂၤန့ၣ် ဒီးစံးဝဲ စံးဘၣ်ယၤ, လဲၤဆူၡံလိာ် ဒီးပျၢ်ကွံာ်တက့ၢ်. ဒီးယလဲၤပျၢ်ကွံာ်ဒီး ယထံၣ်ထီၣ်တၢ်လီၤ. အဝဲလဲၤတွံၢ်လီၤတမ့ၢ်, ကစၢ်ခရံာ်တဲယဲဒၣ်ယမ့ၢ်တၢ်မနုၤလဲၣ်, တၢ်ကပီၤဃီအဝဲတထံၣ်ဝဲ, ဘၣ်ဆၣ်ထံၣ်ဘူးခရံာ်ဧါ, တထံၣ်ဒံးဘၣ်. တထံၣ်ခရံာ်ဒံးဘၣ်. အဃိန့ၣ် အဝဲတထံၣ်ခရံာ်ဒံးဘၣ် နာ်ဝဲဒၣ် ပှၤတဂၤမ့ၢ်ယ့ၣ်ၡူး တၢ်လၢယ့ၣ်ၡူးခီပညီတၢ်မနုၤလဲၣ်. အဲၣ်ဒိးဒုးမၤလိပသ့ဒီတလါညါ လါကလၢာ်လီၤ. က့ၤကွၢ်မးသဲအဆၢဒိၣ် 1, ကွၢ်မးသဲအဆၢဒိၣ် 1 အဆၢဖိ 21, နလါကလၢာ်လၢ ယ့ၣ်ၡူးအခီပညီဒ်တသ့ၣ်ညါလၢၤနီတဘျီလၢၤ. တဲဝဲဒၣ်ဒ်လဲၣ်. ဒီးကဆံးစၢ်န့ၢ်အဖိခွါ, ဒီးနမၤယုာ်မံၤလၢအဲၣ်လီၤလၢ် တဲဝဲဒ်န့ၣ်ဧါ. ယ့ၣ်ၡူးတမ့ၢ်, ယ့ၣ်ၡူးအခီပညီန့ၣ်တၢ်မနုၤလဲၣ်. အဝဲဒၣ်ကုၢ်က့ၤခီၣ်က့ၤ အပှၤဂီၢ်မုၢ်လၢ အတၢ်ဒဲးဘးအပူၤလီၤ. တၢ်ဒဲးဘးန့ၣ် အဒိၣ်အဆံးအိၣ်ဒံးဧါ. အဝဲတၢ်ဒဲးဘးဒိၣ် ဘၣ်ဘျၢထံဖးဆံအိၣ်ဧါ. တၢ်လၢတၢ်ဒဲးဘးန့ၣ် တၢ်ဒဲးဘးလၢအဒိၣ်အဆံးတအိၣ်ဘၣ်. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်. အဝဲတဲဒၣ်ပှၤအမံၤလၢယ့ၣ်ၡူးတဂၤန့ၣ် ယ့ၣ်ၡူးအခီပညီန့ၣ်တၢ်မနုၤလဲၣ်. အုၣ်က့ၤခီၣ်က့ၤပှၤခဲလၢာ်လၢတၢ်ဒဲးဘးန့ၣ်လီၤ. အဃိယ့ၣ်ၡူးအခီပညီန့ၣ်တၢ်မနုၤလဲၣ်, အုၣ်က့ၤခီၣ်က့ၤ တၢ်ဒဲးဘးအဒိၣ်ကတၢၢ် စီၤပီလူးတဲမတၤလဲၣ်. ပှၤတၢ်ဒဲးဘးဖိအဒိၣ်ကတၢၢ်န့ၣ်မတၤလဲၣ်. မတၤလဲၣ်. ပှၤတၢ်ဒဲးဘးဖိအဒိၣ်ကတၢၢ်န့ၣ်မတၤလဲၣ်. ယၤ ယၤ ယၤ, တၢ်ဒဲးဘးဖိအဒိၣ်ကတၢၢ်ယၤလီၤ. အဃိန့ၣ် တနံၤညါအံၤ ပမ့ၢ်သ့ၣ်ညါလၢယ့ၣ်ၡူး မ့ၢ်ကစၢ်လၢ အမၤတၢ်ကပီၤန့ၣ် တနံၤညါအံၤ အဝဲဒၣ်ဒ်တဲဝဲဝံၤဒီး တမၤဝဲလဲၤတွံၢ် စရီဖံလီၤ. ကဲ ပြဿနာတခါလံ, တၢ်လၢတၢ်ဘျါက့ၤန့ၣ် တၢ်သးခုမ့ၢ်တၢ်သးအုးလဲၣ်. မ့ၢ်တၢ်သးခုဒ်ပှၤကသးခုသၢ, ဘၣ်ဆၣ်ခဲအံၤ အမိၢ်အပၢ်တၢ် သးခုတဘူၣ်ဘၣ်. ကဲဖးကွၢ်ဖံ 20, ယိၤဟၣ်အဆၢဒိၣ် 9 ဆၢဖိ 20 တဲလဲၣ်. အမိၢ်အပၢ်ကတိၤဆၢတၢ်ဒီးစံးဝဲဒၣ်, ပသ့ၣ်ညါအဝဲအံၤမ့ၢ်ပဖိခွါ, ဒီးလၢအအိၣ်ဖျဲၣ်မဲာ်ဘျီၣ်လီၤ. ဘၣ်ဆၣ်ဒီးမ့ၢ်အထံၣ်ထီၣ်တၢ်ခဲကနံၣ်အံၤ ဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ဒီးမ့ၢ်မး မတၤအိးထီၣ်အမဲာ်တဂၤလဲၣ်န့ၣ် ပတသ့ၣ်ညါဘၣ်. အဝဲဒၣ်န့ၣ် ဒိၣ်တုာ်ခိၣ်ပှဲၤလံ, သံကွၢ်အီၤတက့ၢ်. မိၢ်လၢအဖိအိၣ်ဆူၣ်န့ၣ် တသးခု, အဂ့ၢ်မိၢ်လၢတသးခု, ဖံသးခုမ့ၢ်တသးခုလဲၣ်. သးခု, နာ်က့သးခုဝဲတဘူၣ်ဘၣ်. အဃိတနံၤညါအံၤ ပှၤလၢတမၤန့ၢ်ယ့ၣ်ၡူးန့ၣ် အိၣ်ဒံးဒၣ်လၢတၢ်သိၣ်တၢ်သီအဖီလာ်လီၤ. သးခုတဘူၣ်, ဘၣ်မနုၤအဃိသ့ၣ်တသးခုလဲၣ်. 22 တဲဒၣ်ဒ်လဲၣ်. 22 အမိၢ်အပၢ်ပျံၤ, ဟ့ၣ်, လံာ်စီဆှံတဲဝဲဒၣ်ဒ်လဲၣ်, တၢ်ပျံၤယွၤန့ၣ်, အဝဲသ့ၣ်တပျံၤဝဲဒၣ်ကစၢ်, တၢ်လၢပှၤယူဒၤဖိန့ၣ် အဝဲသ့ၣ် ပှၤလၢအၢၣ်လီၤတူၢ်လိာ်ကစၢ်ခရံာ်န့ၣ်ဘၣ်မနုၤလဲၣ်, နဘၣ်ဟးထီၣ်လၢ တၢ်ကရၢကရိအချၢ, မ့ၢ်ဧါ. နမ့ၢ်အၢၣ်လီၤတူၢ်လိာ်ယ့ၣ်ၡူးန့ၣ်ဘၣ်မနုၤလဲၣ်, ကဲ, ပအဲၣ်ဒိးဟးထီၣ်ဧါ, ပအဲၣ်ဒိးမၤန့ၢ်ယ့ၣ်ၡူးဧါ. ပမ့ၢ်မၤန့ၢ်ယ့ၣ်ၡူးန့ၣ်ဘၣ်မနုၤလဲၣ်, ပကဟးထီၣ်ဘၣ်လၢတၢ်ကရၢ, ဘၣ်ဆၣ် ပမ့ၢ်အိၣ်လၢယူဒၤတၢ်သိၣ်တၢ်သီဒ် ပကအိၣ်ဘၣ်လၢတၢ်မနုၤအပူၤလဲၣ်. ဒီးပှၤတဂၤန့ၣ် အိၣ်ပသ့ဖးလံာ်ယါမဲာ်ချံထံၣ်တၢ်, အိၣ်ဝဲလၢတၢ်ကရၢကရိခါန့ၣ်အပူၤဖးယါမဲာ်ချံထံၣ်တၢ်, ဘၣ်ဆၣ်တုၤအမၤန့ၢ်ယ့ၣ်ၡူးဘျီဘၣ်မနုၤလဲၣ်, ထံၣ်ထီၣ်က့ၤတၢ်ဘၣ်ဆၣ်ဘၣ်အိၣ်လၢတၢ်မနုၤလဲၣ်, တၢ်ကရၢကရိချၢ, ဆိဒီးန့ၣ် တနံၤညါအံၤ နဘၣ်က့ၤတူၢ်ဘျီနမဲာ်ဧါ. ယအဲၣ်ဒိးအိၣ်လၢတၢ်ကရၢကရိအပူၤလီၤ. အဃိသတးက့ၤမၤပ့ၤထံၣ်ယမဲာ်, အဝဲတဲဝဲဒ်န့ၣ်ဧါ. စီၤတနံၤအမိၢ်ပၢ်တညိကွံာ်အီၤ, တၢ်လၢပှၤခရံာ်ဖိန့ၣ် နဘၣ်ကွၢ်ဆၢၣ်မဲာ်တၢ်စ့ၢ်ကီးန့ၣ်လီၤ. အဃိန့ၣ် နစံးမသး, လံာ်အံၤန့ၣ် တၢ်မၤသးတၢ်လီၤလး, ဘၣ်ဆၣ်အဝဲဒၣ်ဘၣ်မနုၤလဲၣ်, ပှၤသံကွၢ်အီၤတဘျီဝံၤတဘျီတဘျီဝံၤတဘျီန့ၣ် လၢခံဘျီတၢ်မနုၤလဲၣ်, ပှၤဟီထီၣ်ကွံာ်အီၤလၢတၢ်မနုၤလဲၣ်, တၢ်ကရၢကရိအချၢန့ၣ်လီၤ. အဃိန့ၣ် တနံၤညါအံၤ နမ့ၢ်ဘၣ်န့ၣ် နဘၣ်အိၣ်လၢတၢ်ဖဲလဲၣ်, မၤကၣ်လိယွၤပျ့ၤယၢ်တ့, မ့ၢ်, တၢ်တခါအံၤအိၣ်, ပထံၣ်ဘၣ်လၢတၢ်မနုၤလဲၣ်, တဲဝဲဒၣ်ပိာ်မုၣ်တဂၤန့ၣ် ဝဲလဲၤပာ်လၢသဝီချၢ, ဒီးပိာ်မုၣ်ဖိတဂၤအိၣ်လၢသဝီချၢဒ်တသ့ခိၣ်, ဖဲန့ၣ်စီၤသီတဂၤန့ၣ် ဘၣ်လၢအခးဝဲဒၣ် အခးဝဲဒၣ်အဆိဘျီန့ၣ် လဲၤတုၤဝဲဒၣ် လၢအဝဲဒၣ်အံၤဘျီ အဝဲကိးဝဲဒၣ်ကၢ်နၤ, စီၤသီ ယကမၢကမၣ်အီၤ, နၤတဂၤမ့ၢ် နဘၣ်ဟဲအိၣ်လၢသဝီချၢဘၣ်မနုၤလဲၣ်, တဲဝဲဒၣ်စီၤသီ ယတဲတၢ်ဘၣ်အဃိ, ပှၤတဲတၢ်ဘၣ်န့ၣ် တဘၣ်အိၣ်လၢသဝီချၢဘၣ်. ဖဲန့ၣ်အဝဲဒၣ်ဒီးဝဲဒၣ်စီၤသီဆိခါန့ၣ် စီၤသီအီၣ်ဘျီကွၢ်ဒီး အံၤ စီၤသီဧၢ ယကွၢ်လီၤနၤခံ, နၤန့ၣ်နမဲာ်ချံတကျ့နီၤ. စီၤသီတဲဝဲဒၣ် စဲဃဲၤ, နအိၣ်ဘၣ်လၢတၢ်ချၢန့ၣ် ယသဘီပာ်လံ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တုၤနလဲၤလၢကစၢ်အကလုၢ်ကထါန့ၣ် နကတဲဒီးပှၤကိးဂၤဒဲး. အခဲအံၤမ့ၢ်ဆှၢလၢတၢ်ဘါ 15 မံးနံးန့ၣ် ပှၤကကွဲးယၤတၢ်ဆါလီၤ. ဘၣ်မနုၤလဲၣ် တဲဒီးပှၤကညီ, ပှၤကညီတဲဒီးမၤယၤဘၣ်. အအံၤနာ်က့လံာ်စီဆှံအိၣ်ကွၢ်ဖဲ 2 တံၤမသ့း, ကွၢ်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 , ယထးတဲတၢ်လၢတၢ်ချၢ ယမံတဲတၢ်လၢတၢ်ချၢတဘၣ်ကနၣ်, ဘၣ်ဆၣ် ယမံတဲတၢ်လၢလံာ်စီဆှံပူၤဒုး တနံၤညါအံၤတဘၣ်ဆိကမိၣ်လၢၤလၢ ယတဲတဂ့ၤ မ့ၢ်ဒၣ်ကစၢ်အကလုၢ်ကထါ ကသိၣ်လိဝဲဒၣ်သုန့ၣ်လီၤ. အဃိန့ၣ် တနံၤညါအံၤ ပသးကကွၢ်ဝဲဒၣ် 2 တံၤမသ့း အဆၢဒိၣ် 4 အဆၢဖိ 3, တၢ်တခါအံၤန့ၣ် အခဲအံၤနၤဧၢ, အခဲအံၤ တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, အမုၢ်လါကဘၣ်ဖဲ ပှၤတဝံသးစူၤဘၣ်တၢ်သိၣ်တၢ်သီလၢအဂ့ၤဝါဘၣ်. မ့မ့ၢ်အနၢ်ကိၢ်ကွံ, ဒီးကပာ်ဖှိၣ်သရၣ်တဖၣ်လၢအကစၢ်ဒၣ်ဝဲအဂီၢ်, ဒ်တၢ်ဘၣ်အသးဒၣ်ဝဲအသိးန့ၣ်လီၤ. ကပာ်ဖှိၣ်မတၤလဲၣ်. သရၣ်လၢအတကဲဝဲမ့ၢ်ကဲဝဲလဲၣ်, ကဲဝဲ. အဃိန့ၣ်လဲၤဟီသရၣ်ထီထီ မတၤကကဲနၤလဲၣ်. နဆှၢတၢ်ဘါဖးထီလီၤ သရၣ်နီၣ်တဲဒၣ်, ထူတၢ်အံၤအါန့ၣ်ထွံၣ်အီၤတလၢာ်ဘၣ်အံၤ. တၢ်နဆှၢပသ့ၣ်တၢ်ဘါအါယၤပါယၤ တၢ်အံၤအါထွံၣ်အီၤတလၢာ်ဘၣ်. ဘၣ်မ့ၢ်လၢခံနဘၣ်ဆှၢတၢ်ဘါ, ကဲ, ပကစံၣ်တဲၤတဲလီၤတၢ်ခဲအဂီၢ် ယွၤမ့ၢ်ဟဲတၢ်အဲၣ်တၢ်ကွံလီၤ, မ့ၢ်ဆ့ၣ်နီၤ ကမၤသးဒ်လဲၣ်. အဃိန့ၣ် ယဟဲက့ၤမၤတၢ်ဖံလီၤ. ယတၢ်တဲတၢ်အိၣ်ဖှိၣ်ဂၤ ယတဲတၢ်ယတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်တဖုလီၤ. ယဟဲက့ၤမၤတၢ် နိနိကၠါကၠါ စံၣ်တဲၤတဲလီၤပသ့ၣ်တၢ် မံးနံး 40 တၢ်ဖိသးစၢ် ပှၤသးစၢ်တၢ်ဖဲန့ၣ် တၢ်ဘၣ်ထွဲသးစၢ်, သရၣ်တဂၤစံၣ်တဲၤတဲလီၤပသ့ၣ်န့ၣ် ပှၤဒၣ်တနံၣ်စၢ်, သးဘၣ်ဒိတကလုာ်နၤအံၤ တၢ်တခီ ယဘၣ်ဖးဖးပသ့ၣ်လံာ်ဒီး ယဘၣ်စံၣ်တဲၤတဲလီၤတၢ်, အဝဲသ့ၣ်တဲစံၣ်တဲၤတဲလီၤန့ၣ်ဝဲဒၣ်တနံၣ်စၢ်, ယဲနာ်က့ ပှၤကညီန့ၣ် နမၤကလၤသးန့ၣ် ညီညီဖိလီၤ, ညီညီဖိလီၤ နမံသးပှၤကညီလီၤ နမၤကလၤသးညီညီဖိလီၤ, လၢခံတနွံယဲ စံၣ်တဲၤတဲလီၤ မၤ 7 မံးနံး က့ၤဆ့ၣ်နီၤ တဲနကွၢ်သရၣ်န့ၣ် တပာ်စီဆှံသးန့ၣ် ဆှၢတၢ်ဘါတဘၣ်လၢၤဘၣ်. နမၤထီဝဲန့ၣ်တဲတမျိုး, နမၤဖုၣ်တဲတမျိုးအဃိန့ၣ်, တနံၤညါအံၤ တၢ်လၢပှၤကညီကအဲၣ်နၤကိးဂၤဒဲးဂီၢ်ကျဲးစၢးကန့ၢ်ဧါ. ကစၢ်ခရံာ်တၢ်အိၣ်ပှၤတအဲၣ်အီၤကိးဂၤဒဲးဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် တဘၣ်မၤတၢ်ပှၤကညီအတၢ်ဘၣ်သး နမၤခဲလၢာ် တၢ်ထီဘါဘၣ်. အဃိန့ၣ် တနံၤညါအံၤန့ၣ် နမ့ၢ်ကတဲတၢ်လဲၤတုၤဖျၢၣ် ယတဲတဲတဲတၢ်လီၤ တၢ်လဲၤတုၤဖျၢၣ် တုၤဖျၢၣ်, သုတကျါန့ၣ် သုတမၤနီၣ်ဘျီ ယဲနာ်က့တၢ်ယတဲတဲတၢ်ဘျီတဟါမၢ် လဲၤတုၤဖျၢၣ်ဟ့ၣ်, 2 တံၤမသ့း ကိးညါဒ်သုတိၢ်နီၣ်စဲ, မ့တမ့ၢ်ပတၢ်ကကတၢၢ်ဖံ, ဒီးမ့ၢ်ကတၢၢ်ပှၤကသးခုကအိၣ်တဖှဲးတဲဘၣ်. 2 တံၤမသ့း အဆၢဒိၣ် 4 ဖဲန့ၣ်တဲဒၣ်မလဲၣ်, တဲဒၣ်ပှၤကပာ်ဖှိၣ်ဝဲဒၣ်သရၣ်သ့ၣ်တဖၣ်လၢအဝဲသ့ၣ်ကဲဝဲဒၣ်, မ့မ့ၢ်သရၣ်ဒ်သိးအဲၣ်လီၤလးစါန့ၣ် ကိးလီၤတဘျီလီၤ, စံၣ်တဲၤတဲလီၤထီထီပသ့ၣ်နီၤ, အဃိယမိၢ်ယမံက့ၤလၢလဲၤဒိၣ်တဲ အဲၣ်လီၤလး နစံၣ်တဲၤတဲလီၤတၢ်ခါန့ၣ် ပှၤပိာ်မုၣ်ကရၢပဘၣ်ပာ်တ့ၢ်ကွံာ် ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤန့ၣ်, ကစၢ်ယွၤကလုၢ်ကထါဒ်ပမ့ၢ်မၤလိအီၤဒ်ဘၣ်မလဲၣ်, ပဘၣ်မၤလိအီၤတုၤလၢ အလီၤတံၢ်လီၤဆဲးန့ၣ်လီၤ. အဃိန့ၣ် တၢ်ဆၢကတီၢ်ကွဲးဝဲဒၣ်လၢပှၤတအဲၣ်ဒိးကနၣ်လၢတၢ်မနုၤလဲၣ်, တၢ်မ့ၢ်တၢ်တီလၢ အဲၣ်ဒိးကနၣ်ဝဲဒၣ်ဖဲလဲၣ်, အယါပံာ် နၤအယါပံာ်. အဃိသတးအဝဲသ့ၣ်ကစးဝဲဒၣ်လၢသရၣ်လၢအတဲဟးသးဖိဒီး တၢ်လၢကစၢ်ယွၤကလုၢ်ကထါန့ၣ် တဘၣ်လဲၤကျဲၤကျီဒီး ခဲလၢာ်ဒိၣ်ဒ့တၢ်ဒိၣ်ဒုမး. အခဲအံၤန့ၣ် နစံၣ်တဲၤတဲ နဘၣ်တဲဒံးဟးသးဒံးခါ, နတဲတဲအသးဘျီ နတၢ်စံၣ်တဲၤတဲလီၤသးလဲၤလၢပလဲၣ်. အဃိန့ၣ် တနံၤညါအံၤ ပာ်သူၣ်ပာ်သးလၢတၢ်ဂ့ၢ်တခါအံၤနီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကက့ၤမူက့ၤယိၤဟၣ်အဆၢဒိၣ် 9 ပတၢ် 1 တုၤလၢဝဲကိး တဲဝဲဒၣ်ဒ်လဲၣ်. အဝဲန့ၣ် ဖဲန့ၣ် ပကထံၣ်ဘၣ်လၢတၢ်မၤအသးဖဲန့ၣ်, မၤအသးဒ်လဲၣ်န့ၣ် ဖဲလီၤတဲဝဲဒၣ်မနုၤလဲၣ်, ပှၤဟီထီၣ်လၢတၢ်ပှၢ်ချၢလံ. ခီဖျိလၢတၢ်မနုၤလဲၣ်, အဝဲဒၣ်အၢၣ်လီၤတူၢ်လိာ်ကစၢ်ခရံာ်အဃိ တနံၤအံၤန့ၣ် အၢၣ်လီၤတူၢ်လိာ်ကစၢ်ခရံာ် တၢ်ကီတၢ်ခဲတဝဲ တၢ်ကီတၢ်ခဲသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်ဘၣ်မၤနၢၤအီၤမ့ၢ်ဘၣ်ဂုၤက့ၤလီၢ်ခံလဲၣ်. ယွၤအဖိန့ၣ်မၤနၢၤဟီၣ်ခိၣ်တမ့ၢ်, တမ့ၢ်လၢနဃိဘၣ် မ့ၢ်လၢမတၤမၤနၢၤဟီၣ်ခိၣ်အဃိလဲၣ်. ကစၢ်ယွၤမၤနၢၤဟီၣ်ခိၣ်အဃိ တနံၤအံၤယွၤအဖိန့ၣ်ကဘၣ်အိၣ်လၢမတၤအပူၤလဲၣ်. အဃိန့ၣ် ယသးပူသုအိၣ်ဘူးဘၣ်. ယသးပူန့ၣ်, ယသးပူဒ်တလိၣ်ပျးသုလဲၤတွံၢ်ဘျးလဲၣ်. ယသးဃုယသးပူကိးဘျီဒီးယထံၣ်ယသးပူရၣ်, တၢ်လၢယသးပူသုတထံၣ်ပူၤဧါ. ယသးပူတခါအံၤဘၣ်မနုၤအဃိပှၤကိးလၢယသးပူလဲၣ်. မ့ၢ်လၢအပူၤယသးအိၣ်အဃိတမ့ၢ်, ယသးပူမ့ၢ်လၢာ်သုတထံၣ်ပူၤ, ပှၤတနီၤနီၤအီၣ်အီၣ်တဘျုးလၢ် ပနုာ်ယူၤကနၣ် ပှၤကိးယသးပူဧါ. ပှၤကိးယတၢ်မနုၤလဲၣ်, ကိးသွ့ပူ, ကိးသွ့ပူ. ယသးပူတခါအံၤလီၤ အိၣ်လၢာ်ဘျီတနီၤတၢ်မနုၤလဲၣ်, တၢ်မိၣ်ဆံးဆါသးကိးတနံၤ, လဲၤဆံးဆါဘျီပှၤကိးယသးပူဧါ. ပှၤကိးယတၢ်မနုၤလဲၣ်, တၢ်ဆံး, ဒီးဘူးတဖျၢၣ်ဃီအံၤလီၤတမ့ၢ်. အဃိတနံၤအံၤတၢ်တဂၤဃီအံၤလီၤ. ယဘၣ်က့ၤဃီတဂၤဃီလၢ အရ့ကံလၢတၢ်မနုၤအိၣ်လၢနပူၤလဲၣ်ဟီ. တၢ်မနုၤအိၣ်လၢနပူၤမ့မ့ၢ်ခရံာ်န့ၣ်ဘၣ်မနုၤလဲၣ်, ခရံာ်ဖိသၢ, မ့ၢ်ဧါ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး, ပှၤတဂၤအံၤကစၢ်ခရံာ်အိၣ်လၢအပူၤလီၤန့ၣ် မ့ၢ်တအိၣ်ဘၣ်လၢတၢ်ကရၢကရိပူၤန့ၣ် ကိးဝဲဧါ. တကိးဘၣ်, ပဝဲပကကိးဧါ. ဘၣ်ကွၢ်မၤကွၢ်မၤလၢ်. ဆိဒီးဖဲပထံၣ်တၢ်မနုၤလဲၣ်, ဖဲန့ၣ်ပထံၣ်ဘၣ်ဝဲဒၣ်လၢ ကစၢ်ခရံာ်ဟဲဘျီထံၣ်အီၤ အသးတမုာ် လၢပှၤတဖုဘၣ်မနုၤလဲၣ်, ဟီထီၣ်ဝဲဒၣ် ပှၤမဲာ်ချံတထံၣ်တၢ်လၢအထံၣ်ထီၣ်က့ၤတၢ်တဂၤအံၤလၢတၢ်ပိာ်ချၢဘျီန့ၣ် အဝဲတဲ နနာ်ယွၤအဖိခွါ, ဖဲန့ၣ်အဝဲတဲလဲၣ်, မတၤလဲၣ်ဘၣ်ဝံၤတထံၣ်ဘူးနီတဘျီ, ကစၢ်ခရံာ်မံအီၤတၢ်မနုၤလဲၣ်, တၢ်ကပီၤအဃိန့ၣ် တဲဒၣ်ပှၤလၢအကတိၤတၢ်ဒီးနၤခဲန့ၣ်တၢ်မနုၤလဲၣ်, မ့ၢ်ယၤလီၤ. ဘျီအဝဲတဲလဲၣ် ကစၢ်ဧၢ, ယနာ်လီၤ. အဝဲဒၣ်အခဲန့ၣ်ထံၣ်ဝဲဒၣ်လၢတၢ်ဘါယွၤကၠိဧါ. တမ့ၢ်ဘၣ်, တၢ်လီၢ်လၢပှၤဟီထီၣ်အလီၢ်န့ၣ် ဘၣ်သ့ၣ်တမ့ၢ်တၢ်ဘၣ်. ဘၣ်ဆၣ်အဝဲဒၣ်တဲယနာ်ဘျီမၤတၢ်မနုၤလဲၣ်, ဘူၣ်ထီၣ်ဘါထီၣ်ဝဲဒၣ်လီၤ. ပှၤမၤကူဖိသ့ၣ်တဖၣ် အဝဲသ့ၣ်တၢ်ထူးတၢ်တီၤမ့ၢ်အိၣ်ထဲလဲၣ်, မ့ၢ်ပှၤထူးပှၤတီၤထဲလဲၣ် သ့ၣ်ညါဒၣ်ကစၢ်ခရံာ်လၢမ့ၢ်မ့ၣ်ၡံအၤကစၢ်ဘျီဘၣ်မနုၤလဲၣ်. နတသ့ၣ်ညါကစၢ်ခရံာ်လၢမ့ၢ်ယွၤအဖိဒံး, ဘၣ်ဆၣ်တုၤခဲဒ်နတဆီၣ်လီၤနသးဘၣ်မနုၤလဲၣ်. နတဆီၣ်လီၤနသးဘၣ်မနုၤလဲၣ်. အဃိန့ၣ် တနံၤညါအံၤန့ၣ် ပဝဲလၢမ့ၢ်ကစၢ်အဖိသ့ၣ်တဖၣ်အံၤန့ၣ် လံာ်စီဆှံအၢၣ်လီၤတၢ်ဒီးပှၤလၢတၢ်မနုၤလဲၣ်, ယွၤအဖိန့ၣ် ပှၤလၢမ့ၢ်ယွၤအဖိန့ၣ်မၤနၢၤ ဟီၣ်ခိၣ်လီၤ. တၢ်မၤနၢၤလၢအမၤနၢၤန့ၣ်မ့ၢ်လၢတၢ်မနုၤလဲၣ်, တၢ်နာ်အဃိန့ၣ်လီၤ. အဃိန့ၣ် တဟါညါယမ့ၢ်ပာ်တီၢ်ခဲအံၤ သုသးဒိၣ်ယၤ, သုတသးဒိၣ်နီတဂၤ သုကတဲအလၢ်ဘၣ်လီၤ. တဟါညါသရၣ်သိၣ်လိတၢ် စံးဆ့မံၤတစဲး, ခီဖျိဒီးထီထီ သုတဲပကမၤတ့ၢ်လီၤ. တၢ်သံကွၢ်မ့ၢ်အိၣ်ပသံကွၢ်သ့, ဒီးတၢ်လၢမံတရှဲမံတလဲမ့ၢ်အိၣ်ဒီး ပမ့ၢ်အဲၣ်ဒိးမၤပှဲၤက့ၤအီၤသ့န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်လၢတၢ်မနုၤလဲၣ်, ကစၢ်ခရံာ် အဝဲဒၣ် မ့ၢ်ကစၢ်တဂၤလၢ အဝဲဒၣ်ဟဲဒီးတၢ်ကီတၢ်ခဲလၢပှၤကိးဂၤဒဲးတၢ်ကီတၢ်ခဲန့ၣ် အဝဲဒၣ်မၤဒီးဒုးမၤနၢၤဝဲဒၣ်ကိးဂၤဒဲးအဃိ တနံၤအံၤလၢၡိ တၢ်ကီတၢ်ခဲမ့ၢ်ဒိၣ်လံ ပကမၤနၢၤတၢ်ဒိၣ်လံလီၤ. တၢ်ကီတၢ်ခဲမ့ၢ်အါလံ ပကမၤနၢၤတၢ်အါလံလီၤ. အဃိန့ၣ် တနံၤအံၤ ပဝဲလၢမ့ၢ်ကစၢ်ဖိခွါ တဘၣ်ပာ်ကတီၢ်ဖံးတဂ့ၤ, တဘၣ်က့ၤတရံးက့ၤတဂ့ၤ, တဘၣ်အရှုံးပေးတဂ့ၤ. ဖဲစီၤမိၤၡ့ကစၢ်ယွၤကိးထီၣ် ပီၣ်လဲၣ်တခါအံၤဘၣ်လဲၤခီဖျိလဲၣ် ကစၢ်ယွၤကိးဒီး 2 မိၤၡ့ 14:15 န့ၣ် ကစၢ်ယွၤကိးထီၣ်, ကစၢ်ယွၤစီၤမိၤၡ့ကိးထီၣ်တဲ စီၤမိၤၡ့ဧၢ, စံးဘၣ်အံၤပှၤဂီၢ်မုၢ်လၢ အိၣ်ကတီၢ်ဖံး, ကၠံ, ခးကွ့, က့ၤဆူလီၢ်ခံ, ဂၤငဲၢ်, လဲၤဆူမဲာ်ညါ ဖဲလဲၣ်. အဖံးမၤန့ၢ်တၢ်ဖဲလဲၣ်, လဲၤဆူမဲာ်ညါ. ဘၣ်မနုၤဃိမၢနလဲၤဆူမဲာ်ညါလဲၣ်န့ၣ် အဝဲဆှၢနၤသ့အဃိ, ဒီးအဝဲမ့ၢ်ကစၢ်လၢအဆှၢနၤအဃိန့ၣ် လၢခံကတၢၢ် ပကကွၢ်ဝဲဒၣ်လံာ်စီဆှံတတီၤလၢ ထါစံးထီၣ်ပတြၢၤ 48 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်. 48 အဆၢဖိ 13 န့ၣ် တဲလဲၣ်. အဂ့ၢ်ဒ်အံၤ, ကစၢ်တဂၤအံၤ, တဲမတၤကစၢ်လဲၣ်, မ့ၢ်ပကစၢ်, ဒီးတကးဒံးဘၣ်တဲလဲၣ်, အစိၤစိၤဃ ဃၣ်ဃၣ်လီၤ. အဝဲဒၣ်န့ၣ် အဃိအဝဲမၢနလဲၤမဲာ်ညါသၢ, အဃိန့ၣ်တဟါညါအံၤ ပှၤလၢအမ့ၢ်ယွၤအဖိန့ၣ် မၤနၢၤတၢ်လီၤ. တမ့ၢ်ထဲ ကစၢ်ခရံာ်တဲဝဲဒၣ်ဝံၤဒီးဝံၤဘၣ်. တၢ်မူထွဲဒီးတၢ်ပာ်ဖျါသ့ၣ်တဟါညါပတထံၣ်ဧါ. အဃိန့ၣ် ပဝဲလၢအမ့ၢ်ပအဲၣ်ကစၢ်ယွၤဒီးပအၢၣ်လီၤတူၢ်လိာ်ကစၢ်ယွၤသ့ၣ်တဖၣ်လံ, ပသးခုဝဲဒၣ် မ့ၢ်လၢမတၤအဃိလဲၣ်. ကစၢ်ခရံာ်အဃိ, ဒီးတၢ်သးခုန့ၣ်အိၣ်ဒၣ်လၢမတၤအပူၤလဲၣ်. ကစၢ်ခရံာ်အပူၤန့ၣ်လီၤ. အဃိန့ၣ် တနံၤအံၤကစၢ်ခရံာ်တဟ့ၣ်လီၤပှၤ တၢ်ဆိၣ်ဂ့ၤဘၣ်, ဟ့ၣ်ပှၤဃုာ်ဒီးတၢ်မနုၤလဲၣ်. တၢ်ဆိၣ်ဂ့ၤကစၢ်လၢအမ့ၢ်ဒၣ်ခရံာ်န့ၣ်လီၤ. မ်နကမၤန့ၢ်ခရံာ် ဒီးနကသးခုဘၣ် တၢ်အိၣ်သးမံတဂ့ၤနာ်က့ ကစၢ်ခရံာ်ဂ့ၤဝဲဒၣ်ထီဘိန့ၣ်လီၤ. မံစဲးန့ၣ်ပျဲးတသ့, မ့ၢ်အူန့ၣ်ပံာ်တသ့, ကစၢ်ခရံာ်န့ၣ်သံသ့ဧါ, ပံာ်သ့ဧါ, တၢ်ဘှံးသးသ့ဧါ. အဃိန့ၣ် တနံၤအံၤအိၣ်လၢအပူၤ နကလၢပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. တဟါညါအံၤ ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢအဝဲဒၣ်ဒုးသ့ၣ်နီၣ်ထီၣ်ပှၤလၢကစၢ်ယွၤကလုၢ်ကထါ ပမၤလိအီၤ, ဒီးယနာ်လၢပှၤကိးဂၤဒဲးန့ၣ် အဖံးဒၣ်ကိးဂၤဒဲးလီၤနီၤ. တဟါညါအံၤကလုၢ်သီၣ်ပြဲးပြဲးနီၤ. အဃိသတးယနာ်လၢကဝးနုာ်လၢပခိၣ်နူာ်ပူၤ တဂၤတဂၤ သရၣ်အနီၢ်ကစၢ်ဒၣ်ဝဲဒုးသ့ၣ်နီၣ်ပှၤတခါတခါ အဝဲတဲဝဲဒၣ်မ့ၢ်ကလၢ ပှၤကညီန့ၣ်အဲၣ်တၢ်အဖုၣ်လီၤမ့ၢ်နီၤ. ပှၤမ့ၢ်ဆှၢတၢ်ဘါထီထီန့ၣ် ပှၤတကွဲမုာ်ကဲၣ်ဆိးဘၣ်အဃိသတး ယသ့ၣ်နီၣ်ယဖိဒိၣ်မုၣ်တဂၤတနံၤ အူကလံၤပသ့ဒီးယၤအိၣ်လၢကီၢ်ချၢ တဲဝဲဒၣ်န့ၣ် ညါဒၣ်ဧၢ လံအိၣ်တၢ်အိၣ်ဖှိၣ်တခါမ့ၢ် ပသရၣ်ဒိၣ်န့ၣ် ယထိပၢသံအီၤန့ၣ် တဲဒၣ် လၢကီၢ်ဂီၤခီပှဲၤနၣ်ရံၣ် တဲဝဲဒၣ် အတၢ်ဘါတၢ်န့ၣ် တံာ်တာ်ဝဲဒၣ် 4 နၣ်ရံၣ်အတီၢ်ပူၤ, လၢဂီၤခီပှဲၤနၣ်ရံၣ် တုၤလၢဟါခီလီၤ 2 နၣ်ရံၣ်ဧါ, တၢ်ဘါန့ၣ် အခီပညီ 4 နၣ်ရံၣ်မ့ၢ်နီၤ. ဒီးပှၤက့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 ၤန့ၣ်လၢ စီၤဖံကလ့ အတအိၣ်တ့ၢ်, အဘီဒု အတဘီန့ၣ်ဒီး ကွဲဝဲဒၣ် ကိၣ်လၤဝါသရၣ် ဟဲဘါသကိးယွၤ, တၢ်လၢကိၣ်လၤဝါန့ၣ် အဝဲပာ်ကဲတၢ်ဆၢကတီၢ်ဒီး အတၢ်ဘါယွၤ 1 နၣ်ရံၣ်အတံၢ်တံၢ်လီၤ. ဒီးကိၣ်လၤဝါန့ၣ်ဟဲဒီး ဖဲန့ၣ်န့ၣ် သရၣ်န့ၣ် အဝဲတဲဒၣ်န့ၣ် ထီဒီးတဂၤထီန့ၣ်ထီ, အဘီဒုန့ၣ် ကိၣ်လၤဝါန့ၣ် ဟဲဖဲသၣ်ဝံၤလီၤနီၤ, 1 နၣ်ရံၣ်တံၢ်တကးလၢၤဘၣ်, 2 နၣ်ရံၣ် 2 နၣ်ရံၣ်ကး 3 နၣ်ရံၣ်ဘၣ်နီၤ. အဘီဒုန့ၣ် ဘိးဘၣ်သ့ၣ်ညါတဲဝဲဒၣ် က့ၤဒုးအီၣ်ဆိကိၣ်လၤဝါတၢ်အီၣ်တၢ်အီဒီး ပဝဲတဖၣ်ပကက့ၤအီၣ်လၢခဲကၢၢ်မ့ၢ်နီၤ. အဝဲဘိးဘၣ်သ့ၣ်ညါန့ၣ်ဒီး ကိၣ်လၤဝါက့ၤအီၣ်ဒၣ်ပှၤကညီလဲၣ်, တဲဖဲဖဲသၣ်ဝံၤကလီၤ ပကက့ၤအီၣ်တၢ်, အီၣ်ဒီးက့ၤသကိးကၢ်ဒီဒူၣ်နီၤ. အဃိသတးအိၣ်တ့ၢ် တဲသရၣ်ဘီတဲဘၣ်အံၤ လီၢ်ခံလီၤ သးမ့ၢ်သံကွၢ် မတၤကဟီတရါလဲၣ် သရၣ်ဝဲန့ၣ် တလဲၤဘါယွၤ, တဲညါဒၣ်ဧၢဒီး ပှၤတဘါယွၤန့ၣ်လၢတၢ်ဂ့ၢ်ဝဲန့ၣ်အဃိ ပှၤဟဲဘါယွၤကၢ်လီၤကၢ်လီၤ. ဘီန့ၣ်ဒီး တၢ်သရၣ်အိၣ်ဖှိၣ်ဖဲန့ၣ်န့ၣ် လီၤဖးဝဲဒၣ်ခံဖုလံ. ယတဲအီၤန့ၣ် နသးအိၣ်လၢဖဲလဲၣ်တဖုလဲၣ်, ဒ်ယကအိၣ်လၢသရၣ်ထီထီတဂၤန့ၣ်လီၤ. နမ့ၢ်အိၣ်လၢသရၣ်ထီထီဒီး ဘီယဟ့ၣ်ကူၣ်အီၤ, ယဟ့ၣ်ကူၣ်အီၤတမ့ၢ်မ့ၢ် ယတဲလီၤနံၤတၢ်, ဒီးယတဲအီၤဒ်အံၤ မ့ၢ်စံးလဲၤတဲသရၣ်, တနွံညါအံၤမ့ၢ် ယကလဲၤဆှၢအီၣ်တၢ်ဘါမ့ၢ်, တဲတယမၤတဘူၣ်အီၤဘၣ် ဒ်န့ၣ်ကါ ယမၤတဘၣ် ယမၤတဘူၣ်အီၤ, ဒီးနတဲတဲတၢ်ထီဆူၣ် အဃိသတးန့ၣ် တမုၢ်မဆါတနံၤညါအံၤ ပသ့ၣ်ညါဘၣ်လၢ ပဝဲပှၤဟီၣ်ခိၣ်ဖိအသိးဒီးဟီၣ်ခိၣ်ဖိလီၤ. ပဂံၢ်စၢ်ဘါစၢ်လၢတၢ်ကိးကပၤဒဲးလီၤ. ဘၣ်ဆၣ်သနာ်က့ဒီး တဟါညါဒုး ပသရၣ်အနီၢ်ကစၢ်ဒၣ်ဝဲ အတၢ်သိၣ်လိနဲၣ်ယုာ်ပှၤ ဒ်သိးမ့ၢ်ကဟ့ၣ်ပှၤတၢ်အဒိဖိသ့ၣ်တဖၣ်လီၤနီၤ. ပမ့မ့ၢ်ယံာ်သးဘူးဒီး ယံာ်သးမ့ၢ်လၢာ်ဒီး ပကကဲအီၤယံာ်သးဘူး, ပသုတကဲထီၣ်တၢ်ခါညါအဘူး, တၢ်စံၣ်သဒၢအဘူးတဂ့ၤ, ပမ့ၢ်ယံာ်သးဘူးဒီးယံာ်သးဘူးဒၣ်ဝဲ တုၤလၢအကတၢၢ်အီၤနီၤ. အဃိသတးန့ၣ် စံးဘျုးဘၣ်က့ၤပသရၣ်ဒိၣ်ဒိၣ်နီၢ်မး လၢတဟါညါအံၤနာ်လၢ ယွၤအပှၤဂီၢ်မုၢ် ယွၤအဖိလံၤကိးဂၤဒဲးဒုးကမၤန့ၢ်ဘၣ် သးအတၢ်ဂံၢ်တၢ်ဘါသပှၢ်ကတၢၢ်စ့ၢ်ကီးန့ၣ်လီၤ. ဒီးအဆိကတၢၢ်ဒီး ပစံးဘျုးက့ၤကစၢ်ယွၤ အိၣ်ဒီးပတၢ်ဘူၣ်တၢ်ဘါလဲၤသးဂ့ၤဂ့ၤဘၣ်ဘၣ်လီၤ. ဒီးပစံးဘျုးဘၣ်က့ၤစ့ၢ်ကီး ဒီပုၢ်ဝဲၢ်မိၢ်ပၢ်သရၣ်သမါ လၢတၢ်လီၢ်ဖဲအံၤ လၢအယံၤမ့ၢ်ဂ့ၤ လၢအဘူးမ့ၢ်ဂ့ၤ လၢပာ်ဖှိၣ်ထီၣ်သကိးပသး လၢတၢ်လီၢ်တတီၤညါ ပမၤလိဘၣ်ယွၤကလုၢ်ကထါ ပန့ၢ်ဘၣ်တၢ်ခွဲးတၢ်ယာ်အလၢပှဲၤ စံးဘျုးကစၢ်ယွၤ ဒီးပစံးဘျုးက့ၤသုကိးဂၤဒဲး လၢတဟါညါအံၤဒ်သုနာ်တမ့ၢ်ကကိၢ်ကွံအီၤဘၣ်နီၤ. အဃိသတးဒီးသုကနာ်ဘၣ်ခီၣ်ထံးတုၤလၢအကတၢၢ်ဂ့ၤဂ့ၤဘၣ်ဘၣ်အဃိဒီး စံးဘျုးဘၣ်က့ၤသုကိးဂၤဒဲးလီၤ. မ်ယွၤကဆိၣ်ဂ့ၤဘၣ်သုတက့ၢ်နီၤ. စံးဘျုးဘၣ်က့ၤ ပဝဲလၢအမၤသကိးတၢ် ပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ် ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ ဖိမုၣ်လၢဒ့န့ၢ်ပှၤတၢ် ဒီးလၢခံကတၢၢ်န့ၣ် ပအဲၣ်ဒိးစံးဘျုးက့ၤပပုၢ် သရၣ်ပူၤဒါမူလီၤ. အဝဲဒၣ်ကဘါထုကဖၣ်က့ၤတၢ်လၢခံ တဟါညါအံၤတၢ်ထုကဖၣ်အဂ့ၢ်အကျိၤဒုး ဒ်အဝဲဒၣ်သ့ၣ်ညါတ့ၢ်တၢ်ဆၢကတီၢ်တၢ်အိၣ်သးနီၤ ပှၤဘၣ်ဆူးဘၣ်ဆါအိၣ် ပှၤဘၣ်ကီဘၣ်ခဲ ပှၤဃ့ၢ်ဒိ ခဲအံၤတၢ်လၢ်လၢ်န့ၣ် ပှၤဃ့ၢ်အိၣ် ပဟီတရၣ်နီၤ ပကတိၤတၢ်ခဲအံၤ ပဘါယွၤအဆၢကတီၢ်န့ၣ် ပှၤဃ့ၢ်အိၣ်. အဃိသတးန့ၣ် ပကသ့ၣ်နီၣ်တက့ၢ် ပဒီပုၢ်ဒီဝဲၢ်သ့ၣ်တဖၣ် တနီၤနီၤတဲဝဲလဲၤအိၣ်လၢပှၢ်လၢ်ကျါဘီ တၢ်ဂိၢ်တၢ်ခုၣ်ဘီန့ၣ်အိၣ်တဆူၣ်ဘၣ်ဒဲး. အဃိသတးန့ၣ်ဒီး ပမ့ၢ်ဒိသူၣ်ဒိသး ဒီးပဒိသူၣ်ဒိသးဘၣ်လီၤနီၤ ပကဆၢဂ့ၤဆၢဝါဘၣ်ဝဲသ့ၣ်တဖၣ်လၢတၢ်ထုကဖၣ် ဒီးပဝဲန့ၣ်ပဘၣ်စံးဘျုးကစၢ်ယွၤနီၤ လၢပမံဘၣ်ဒံးလၢလီၢ်မံခိၣ်ဂ့ၤဂ့ၤ. မ့မ့ၢ်ဟါခီယမ့ၢ်မံနီၤန့ၣ် ယခးစၢ်ဘၣ်တၢ်တခါ, ယမံနီၤယဒိသခၢၣ်ဘၣ်ခိၣ်သခၢၣ်, ယမံနီၤဘၣ်လၢလီၢ်ခူအခိၣ်, ဒီးတၢ်လၢယတတဲဘၣ်န့ၣ် ယအိၣ်တသ့ဘၣ်, ယတဲကစၢ်ယွၤဧၢ တၢ်ဘျုးပသ့လီၤ. ယမ့ၢ်ဟးဒိခၢၣ်ဘၣ်သ့ၣ်ဂံၢ်ဝၣ်စဲလၢပှၢ်လၢ်ကျါသ့ၣ်လၣ်အူဝၣ်လၣ်အူ ယယာ်တအိၣ် ယကမၤဒ်လဲၣ်နီၤ. ယဆိကမိၣ်ဒီး ကိးမုၢ်ဟါဒဲး ယမ့ၢ်မံနီၤတဘျီလၢ်လၢ်နီၤ, တၢ်လၢအဒုးဆိကမိၣ်ယၤဒီး ယစံးဘျုးကစၢ်ယွၤဒီးယတဲဒ်န့ၣ်ဘၣ်နီၤ. အဃိသတးန့ၣ် ပအိၣ်လၢစံးဘျုးတၢ်အလီၢ်, အဃိသတးပဘၣ်စံးဘျုးကစၢ်ယွၤအါအါဒီး ပဘၣ်ဆၢဂ့ၤဆၢဝါက့ၤဝဲသ့ၣ်တဖၣ်လၢတၢ်ထုကဖၣ်လီၤ. ဒ်သးမုၢ်စီဆှံထီၣ်ဘၣ်ဝဲဒၣ် ပပုၢ်သရၣ်အသိးန့ၣ် အဝဲကဘါထုကဖၣ်ဝဲဒၣ်ခဲကစ့ၢ်ကီးန့ၣ်လီၤ. ဒီးအဝဲဒၣ်ဘါထုကဖၣ်မ့ၢ်ဝံၤ ပဆီၣ်ထွဲအီၤလၢဒိကနၣ်စၢ်ဝံၤဒီး ပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထုကဖၣ် ပကသးဝံၣ်တၢ်ထုကဖၣ်ထဲတဆၢ တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယမဲာ်ညါ ဘၣ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် လၢတၢ်သးတဖျၢၣ်ဃီဘါထုကဖၣ်သကိး, ပပၢ်စီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပသ့ၣ်ညါ ဒီးနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်လၢပှၤဟ့ၣ်ပှၤတန့ၢ်တသ့, တဟါအံၤပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤဖဲဆူနခီၣ်ထံးမဲာ်ညါ, အိၣ်ဒီးပမၤလိဘၣ်နကလုၢ်ကထါလီၤ. တ့ၢ်လီၤဆဲးခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲအဃိ, မ်နမံၤကဘၣ်တၢ်စံးထီၣ်ပတြၢၤတၢ်ပာ်လီၤပီးနၤစိၤစိၤဃၣ်ဃၣ်န့ၣ်တက့ၢ်. တဟါအံၤ ကစၢ်ကလုၢ်ကထါသိၣ်လိပှၤ တၢ်ဂ့ၢ်လၢသးခုဒီးဒ်န့ၣ်အသိးပဝဲလၢ ဟီၣ်ခိၣ်တဘ့ၣ်မဲာ်ဖံးခိၣ် ဒ်ပမ့ၢ်ဟီၣ်ခိၣ်အိၣ်ဒီးတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်သ့ၣ်တဖၣ်လီၤ. တၢ်လၢပကသးခုအီၤလၢပတၢ်အိၣ်မူပူၤန့ၣ်ဒီး ထီဘိန့ၣ်ဒီးတဘျီဘျီကဲထီၣ်တၢ်ကီတၢ်ခဲ ကဲထီၣ်တၢ်ဝံဃၢသ့ၣ်တဖၣ်လီၤ. ဘၣ်ဆၣ်ကစၢ်ယွၤ သိၣ်လိပှၤလၢတဟါအံၤ ပကဘၣ်သးခုလၢကစၢ်အပူၤ ကစၢ်ကလုၢ်ကထါတၢ်မ့ၢ်တၢ်တီလၢပသရၣ်ဒိၣ်နီၢ်ကစၢ်ဒၣ်ဝဲတၢ်အိၣ်ကတဲာ်ကတီၤသးခဲလၢာ်ခဲဆ့ ပနာ်လၢကကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါတၢ်ဂံၢ်တၢ်ဘါလၢပကအိၣ်မူဒီးလဲၤခီဖျိအီၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်လီၤ. နသူတ့ၢ်လံပသရၣ်ဒိၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဟ့ၣ်လီၤတ့ၢ်လံအသး ပၢ်စီဆှံတ့ၢ်လံအသး လုၢ်အီၣ်လုၢ်အီတ့ၢ်လံပဝဲယွၤပှၤဂီၢ်မုၢ်ယွၤပှၤစီဆှံ ဒီးခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ကစၢ်ယွၤကလုၢ်ကထါထူးထူးထီၣ်ထီၣ်လၢလၢပှဲၤပှဲၤလၢတၢ်အိၣ်မူပူၤအသိးစ့ၢ်ကီးန့ၣ်ဒီး ကစၢ်ကဆိၣ်ဂ့ၤအီၤ ကစၢ်ကလုၢ်ကထါတၢ်အဲၣ်လီၤအိၣ်ဒီးပှၤလီၤ. ပှၤလၢအဖး ပှၤလၢအနၢ်ဟူ ကစၢ်ကလုၢ်ကထါဝံအကလုၢ်ကထါတၢ်မ့ၢ်တၢ်တီ ဒီးမ့ၢ်တိၢ်န့ၢ်ဖံးဃာ်ဝဲကိးဖျၢၣ်ဒဲးကိးဒံနီၢ်ဂၤဒဲးန့ၣ်ဒီး ကဘၣ်ဆိၣ်ဂ့ၤလီၤ. တဘျီဘျီပဝဲတဖၣ်စ့ၢ်ကီး ပဟဲလၢသရိာ်စိမိၤ ဒီးဒ်န့ၣ်အသိး ပနၢ်ဟူကစီဒီ ဘၣ်ဆၣ်ပနာ်က့န့ၣ်ဒီး ပတတိၢ်န့ၢ်ဖံးဃာ်အီၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်တဟါအံၤ ကစၢ်ယွၤကလုၢ်ကထါဟ့ၣ်ဂံၢ်ဘါပှၤလၢလၢပှဲၤပှဲၤ, ဒီးဒ်န့ၣ်အသိးကယဲၢ်မ့ၢ်တၢ်တတၢသ့ၣ်တဖၣ် ကစၢ်ယွၤ တၢ်တတၢတနါသ့ၣ်တဖၣ် ကစၢ်ယွၤကဟီထီၣ်ကွံာ်, ဒီးကစၢ်ယွၤကပျဲသးမုၢ်စီဆှံ အီၣ်ဂီၤကွံာ်တၢ်လၢပသူၣ်က့ၣ်သးလဲအိၣ် ကစၢ်ကလုၢ်ကထါလၢသီၣ်ထီၣ်ထါစ့ၢ်ကီး ပကတိၢ်န့ၢ်ဖံးဃာ်အီၤမူ ဒီးလဲၤဒံးတၢ်ဘၣ်ကစၢ်အသးအဂီၢ်သ့ဆိဒီးမၤစၢၤန့ၣ်တက့ၢ်. မုၢ်မဆါတနံၤအံၤ ပကလဲၤတၢ်လၢပဂံၢ်ပဘါန့ၣ်ဒီး ပလဲၤတန့ၢ်တသ့ဘၣ်. ထဲတမံၤ ပသ့ၣ်ညါလၢကစၢ်ဆှၢပှၤကယဲၢ်မ့ၢ်တၢ်ကီတၢ်ခဲတၢ်ဆူးတၢ်ဆါန့ၣ်ဒီး တဒိးန့ၢ်ဒံးကစၢ်ယွၤဘၣ်, ကစၢ်ဒိးန့ၢ်ဒံးမ့ၢ်ကယဲၢ်တၢ်ဆူးတၢ်ဆါ လၢဟီၣ်ခိၣ်တဘ့ၣ်မဲာ်ဖံးခိၣ်အဃိန့ၣ်ဒီး ကစၢ်ဆှၢပသးသမူပတၢ်လဲၤခီဖျိသ့ၣ်တဖၣ် တုၤလၢစိၤဆၢကတီၢ်ခဲအံၤအဃိဒီးတၢ်ဘျုးဒိၣ်မးန့ၣ်လီၤ. တၢ်ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ် သရၣ်ဒိၣ် ဟံၣ်ဖိဃီဖိဒူၣ်ဖိထၢဖိ ခံခီယာ်ဘးစ့ၢ်ကီးန့ၣ်လီၤ. ထံၣ်ဘၣ်လၢအိၣ်ဒီးမိၢ်ပၢ်သ့ၣ်တဖၣ်လၢမုၢ်တူၢ်ပှၢ်ထီဆၢကတီၢ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးဒ်န့ၣ်အသိးပဖံ လၢက့ၤထီၣ်အိၣ်လၢဝ့ၢ်တကူၣ် ကစၢ်ယွၤနကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤ ဖံလၢအိၣ်တ့ၢ်လၢဖဲအံၤ ဒီးဖုတဖၣ်နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢလၢပှဲၤပှဲၤထူးထူးတီၤတီၤတုၤလၢတၢ်လၢတၢ်ပှဲၤတစုကသ့အဂီၢ် ဆိၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိကိးဒ်နီၢ်ဂၤဒဲး လၢတၢ်သးခုကစီၣ်တၢ်ဖံးတၢ်မၤအကျိၤအကျဲ တၢ်လဲၤတၢ်က့ၤတၢ်အိၣ်တၢ်ဆိး တၢ်ဖံးတၢ်မၤလၢအလီၢ်အကျဲသနၢၣ်ဒၣ်ဝဲ ကအိၣ်ဒၣ်ဂၤပူၤဂၤတီၤစ့ၢ်ကီးန့ၣ်လီၤ. ကစၢ်ကဒုးနၢ်ဟူအဝဲသ့ၣ်တဖၣ် ကအိၣ်ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်သူၣ်မံသးမံတုၤလၢတၢ်လၢတၢ်ပှဲၤတစုအဂီၢ်ကသ့ ဆိၣ်ဒီးမၤစၢၤန့ၣ်တက့ၢ်. ပပၢ်စီဆှံယွၤဧၢ, ပသ့ၣ်ညါနသူ တ့ၢ်လံပသရၣ်ဒိၣ် လၢတၢ်လီၢ်ဖဲအံၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ တကးဘၣ်ထဲတၢ်လီၢ်ဖဲဘၣ် လၢထံဂုၤကီၢ်ဂၤ လၢတၢ်လီၢ်တတီၤဘၣ်တတီၤ ဒီးဟ့ၣ်ခီဟ့ၣ်နီၤဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီခဲအံၤစ့ၢ်ကီးအိၣ်ဒီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢသရိာ်စိမိၤမ့ၢ်ဂ့ၤ လၢထံဂုၤကီၢ်ဂၤလၢဒိကနၣ်တၢ်သ့ၣ်တဖၣ်စ့ၢ်ကီး ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ပလိၣ်ဘၣ်ကစၢ်သးဘိယွၤတၢ်မၤစၢၤဆိၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပဆီထံသီခရံာ်တၢ်အိၣ်ဖှိၣ်ဖဲအံၤ အိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအလီၢ်အကျဲသနၢၣ်ဒၣ်ဝဲ ကစၢ်ကဆိၣ်ဂ့ၤဆိၣ်ဝါအီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ယွၤဒုးအိၣ်မူအိၣ်ကဲအိၣ်ခိး လဲၤခီဖျိအီၤလၢဟီၣ်ခိၣ်တဘ့ၣ်အံၤအဆၢကတီၢ် ဒီးဒ်န့ၣ်အသိးမူဒီးမၤလၤကပီၤဘၣ် ကစၢ်သးဘိယွၤလၢအလီၢ်အကျဲအသနၢၣ်အဂ့ၤ ဒီးအဂ့ၤကတၢၢ်အသိးစ့ၢ်ကီးန့ၣ် ဒီးမုၢ်နံၤမုၢ်သီလၢကလဲၤခီဖျိကဒီးခါဆူညါတဖၣ် ကစၢ်ကသူအီၤဒိၣ်န့ၢ်ဒံးအလီၢ်အါ ဒိၣ်န့ၢ်ဒံးအစးတဖၣ်အစးအဂီၢ်ကသ့ ပလိၣ်ဘၣ်ပၢ်ယွၤတၢ်မၤစၢၤဆိၣ်ဒီးမၤစၢၤန့ၣ်တက့ၢ်. ဒီးတကတီၢ်ဃီလၢပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒံး ပလီၢ်အိၣ်လီၤဆိးဖဲအံၤ ဒူဖိသဝီဖိတဖၣ် ဒီးပမိၢ်ပပၢ်လၢပခိၣ်ပနၢ်ပသရၣ်သမါသ့ၣ်တဖၣ် လၢဟံၣ်ပူၤဃီပူၤ တနီၤကအိၣ်လၢမုၢ်တူၢ်ပှၢ်တီၤ တနီၤကအိၣ်လၢလီၢ်မံတၢ်ဆါခိၣ် ဒီးဒ်န့ၣ်အသိးလၢကလံၤ တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ တၢ်ဆူးတၢ်ဆါလၢပကိးအမံၤ တဘၣ်တသ့သ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်ယွၤထံၣ်သ့ၣ်ညါခဲလၢာ်ခဲဆ့စ့ၢ်ကီးန့ၣ်လီၤ. ကယဲၢ်မ့ၢ်ပှၤလၢအဘၣ်ဆူးဘၣ်ဆါအိၣ်လၢဟံၣ်ပူၤဃီပူၤ အိၣ်လၢတၢ်ဆါဟံၣ်ဆါဒၢး အိၣ်လၢတၢ်လီၢ်တတီၤဘၣ်တတီၤ ကသ့ၣ်ဖီၣ်ကသီဖီၣ်ခဲလၢာ် ကမ့ၢ်တၢ်ခီဖျိသးလၢကစၢ် ကဒိးန့ၢ်က့ၤတၢ်ဂံၢ်တၢ်ဘါ တၢ်ကူစါယါဘျါအဂ့ၤဒီးအဂ့ၤကတၢၢ် ကသ့အဂီၢ် ဆိၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပတၢ်အိၣ်ဖှိၣ်ဖဲအံၤ ဖိလံၤပျဲၢ်ဘီၣ်သ့ၣ်တဖၣ် တနီၤကအိၣ်လၢထံဂုၤကီၢ်ဂၤလၢကစၢၢ်ခံကျိကျါခုတိၤဝ့ၢ်တိၤ လၢလီၢ်ကျဲသနၢၣ်ဒၣ်ဝဲတၢ်ဖံးအီၣ်မၤအီၣ်အကျိၤအကွာ် ကစၢ်ကဆိၣ်ဂ့ၤက့ၤ ဆူထံၣ်န့ၢ်တၢ်ဖံးတၢ်မၤခဲလၢာ်ခဲဆ့ ကသန့ၤသးလၢကစၢ်ယွၤဒီးဘၣ်ဘျုးဘၣ်ဖှိၣ်လၢယွၤတၢ်ဖံးတၢ်မၤအပူၤအဂီၢ်သ့ ဆိၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ပတၢ်အိၣ်ဖှိၣ်ပူၤ အိၣ်ဒီးမိၢ်တနီၤအိၣ်လၢ အိၣ်ဒီးဆူၣ်ဒီးသးအဆၢကတီၢ် ကတဲာ်ကတီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဖိလၢ အိၣ်လၢတၢ်ပူၤစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တုၤမ့ၢ်တၢ်ဆၢကတီၢ်ဘၣ်ဒီး ကအိၣ်ဖျဲၣ်ထီၣ်လၢခိကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မိၢ်ဒီးပၢ်သ့ၣ်တဖၣ် ဒီးဖိသ့ၣ်တဖၣ် ကပှဲၤဒီးတၢ်သူၣ်ခုသးခု ပလိၣ်ဘၣ်ကစၢ်သးဘိယွၤတၢ်မၤစၢၤဆိၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ပဒီပုၢ်ဝဲၢ်သူၣ်ဘီၣ်သးစၢ်သ့ၣ်တဖၣ်လီၤ. မုၢ်မဆါတနံၤအံၤတၢ်တၢ်သ့ၣ်တဖၣ်အိၣ်ဝဲဒၣ်ကလုာ်ကလုာ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပဒီပုၢ်ဝဲၢ်သူၣ်ဘီၣ်သးစၢ်လၢတၢ်လီၢ်ဖဲအံၤမ့ၢ်ဂ့ၤ, ဒီးတနီၤလၢထံဂုၤကီၢ်ဂၤတၢ်ဖံးတၢ်မၤအပူၤမ့ၢ်ဂ့ၤ, တၢ်လဲၤတၢ်က့ၤတၢ်အိၣ်တၢ်ဆိး ကမ့ၢ် သးစၢ်သ့ၣ်တဖၣ်လၢဟံးဃာ်လၤကပီၤဒီးဒ်န့ၣ်အသိး ကမ့ၢ်ပှၤလၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်လၢကျဲခဲလၢာ်အပူၤ ပလိၣ်ဘၣ်ကစၢ်သးဘိယွၤတၢ်မၤစၢၤဆိၣ်ဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ပလီၢ်အိၣ်လီၢ်ဆိးဖဲအံၤ ပသ့ၣ်ညါလၢအိၣ်ဒီး ပ ခးတၢ်တၢ်ကူၣ်ဘၣ်ကူၣ်သ့ ဒ်အမ့ၢ်ကၠိ မိၢ်ကၠိကၠိ တီၢ်ဘျီကၠိ ကစၢ်ယွၤကဆိၣ်ဂ့ၤဆိၣ်ဝါတ့ၢ်လံပခိၣ်ပနၢ်သရၣ်သမါလၢဟ့ၣ်လီၤတ့ၢ်သးသ့ၣ်တဖၣ်ဒီး ကစၢ်ယွၤကဆိၣ်ဂ့ၤဒံးအဝဲသ့ၣ်တဖၣ် မုၢ်နံၤမုၢ်သီလၢကဟဲတဖၣ်ကသ့ဆိၣ်ဒီးမၤစၢၤန့ၣ်တက့ၢ်. ခဲအံၤ ခီဖျိလၢတၢ်အိၣ်ကသုၣ်အိၣ်ကသီတဆံးတက့ၢ်အတီၢ်ပူၤ စှၤနံၤစှၤသီအတီၢ်ပူၤ ကစၢ်ယွၤဆိၣ်ဂ့ၤဆိၣ်ဝါက့ၤ ဖိဆံးသ့ၣ်တဖၣ်လၢအလီၢ်ကျဲသနၢၣ်ဒၣ်ဝဲ တၢ်လိာ်ခိၣ်လိာ်ကွဲ တၢ်အိၣ်တၢ်ဆိး တၢ်လဲၤတၢ်က့ၤကပူၤဖျဲးဒီး ကယဲၢ်မ့ၢ်တၢ်ကီတၢ်ခဲ တၢ်ဆူးအဆါသီကလုာ်ကလုာ်မျိုးမျိုး ဒီးတုၤမ့ၢ်တၢ်ဆၢကတီၢ်ဘၣ်ဒီး ကဟဲက့ၤထံၣ်လိာ်သးပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့အဂီၢ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤဆိၣ်ဒီးမၤစၢၤန့ၣ်တက့ၢ်. နကဆိၣ်ဂ့ၤစ့ၢ်ကီးဒံး ပကၠိဖဲအံၤပသ့ၣ်ညါ ပတၢ်အိၣ်ဖှိၣ်ဖဲအံၤအိၣ်ဒီး ပဒီပုၢ်ဒီဝဲၢ်တမှံၤတပျီၤသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤနီၤဃ့ၢ်ထီၣ်တၢ်ဒ်ယံာ်တ့ၢ်မးလံ. ဒီးဒ်န့ၣ်အသိးတနီၤနီၤကမ့ၢ်ဒၣ်တၢ်လၢအစှၤနံၤစှၤသီ အစှၤနွံစှၤလါလီၤ. ဘၣ်ဆၣ်သနာ်က့ခဲလၢာ်ခဲဆ့ အဝဲသ့ၣ်တဖၣ်အိၣ်ဒီးအဟံၣ်အဃီ တၢ်လီၢ်တၢ်ကျဲလၢ ဘၣ်အိၣ်သယုၢ်ဘၣ်အိၣ်သညိယံာ်အထီသ့ၣ်တဖၣ်စ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤ ပဒီပုၢ်ဝဲၢ် ပခိၣ်ပနၢ် ပဖံပဖု မိၢ်ပၢ်ကိးဒံနီၢ်ဂၤဒဲး ကပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်သူၣ်ခုသးခု ဒီးဒ်န့ၣ်အသိးဖဲလၢအိၣ်ဘၣ်တၢ်လီၢ်ဖဲအံၤစ့ၢ်ကီး ပသ့ၣ်ညါလၢကစၢ်ယွၤဆိၣ်ဂ့ၤဆိၣ်ဝါအဝဲသ့ၣ် ကစၢ်ယွၤကဟုဘံၣ်ကယာ်ဘၢအဝဲသ့ၣ်တဖၣ် ထူးထူးတီၤလၢလၢပှဲၤပှဲၤလၢတၢ်အိၣ်မူအပူၤ ကစၢ်ကစိာ်ဆှၢဒံးသးသမူတၢ်လဲၤခီဖျိ လၢဟီၣ်ခိၣ်တဘ့ၣ်မဲာ်ဖံးခိၣ် တုၤမ့ၢ်တၢ်ဆၢကတီၢ် ဘၣ်တစုန့ၣ်ဒီးက့ၤဘၣ်က့ၤလၢဒူပူၤသဝီပူၤ ပှဲၤဒီးတၢ်သူၣ်ခုသးခုကသ့အဂီၢ် ပလိၣ်ဘၣ်ပၢ်ယွၤတၢ်မၤစၢၤ ဆိၣ်ဒီးမၤစၢၤန့ၣ်တက့ၢ်. ဒီးတကတီၢ်ဃီ ပသးအိၣ်ဘါထုကဖၣ်ဆၢဂ့ၤဆၢဝါ ပှၤဘၣ်ဆူးဘၣ်ဆါလၢမုၢ်မဆါတနံၤဒီး ပနၢ်ဟူသ့ၣ်တဖၣ်အိၣ်ဒၣ်အမးလီၤ. ဖိသၣ်တနီၤဘၣ်ကွဲးဘၣ်ကးအသး သူၣ်ပှၢ်သးပှၢ်တနီၤဘၣ်ကွဲးအသး ဘၣ်ကွဲးအကးအသး တၢ်ဆူးတၢ်ဆါသ့ၣ်တဖၣ်အကလုာ်ကလုာ်အိၣ်ဝဲဒၣ်မျိုးမျိုးစ့ၢ်ကီးန့ၣ်လီၤ. ပတထံၣ်တုၤကွၢ်ဖျါတၢ်မၤအသးသ့ၣ်တဖၣ်ခဲလၢာ်ဘၣ်. ကစၢ်ယွၤမ့ၢ်ကစၢ်လၢအသ့တၢ်လၢာ်ထံၣ်တၢ်တုၤကွၢ်တၢ်ဖျါ ကဲမ့ၢ်တၢ်ဆူးတၢ်ဆါသ့ၣ်တဖၣ်အံၤ နကမၤဘျုးမၤဘျါန့ၢ်က့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး ပလိၣ်ဘၣ်ပၢ်ယွၤတၢ်မၤစၢၤ ဆိၣ်ဒီးမၤစၢၤန့ၣ်တက့ၢ်. ကစၢ်သးဘိ ဆှၢပှၤဒီတနွံညါ ပလဲၤခီဖျိအီၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိအသိးစ့ၢ်ကီးန့ၣ်ဒီး တဟါအံၤလၢနီၢ်သးအဆၢကတီၢ်ပဒိးန့ၢ်ဘၣ်က့ၤသးတၢ်အီၣ်လၢလၢပှဲၤပှဲၤအသိး ပဝဲယွၤပှၤဂီၢ်မုၢ်ယွၤပှၤစီဆှံလၢဟးဒီးဆၢကတီၢ်နၣ်ရံၣ်အံၤ ပဟဲလၢသရိာ်စိမိၤဒ်ပကနၢ်ဟူဘၣ်ကစၢ်ကလုၢ်ကထါအသိးစ့ၢ်ကီးန့ၣ်လီၤ. ပဟဲဒီးပနၢ်ဟူဘၣ်လံ ဒီးဒ်န့ၣ်အသိးပကအိၣ်မူထွဲ ဒီးပအိၣ်ထွဲအီၤ ဒီးဒ်န့ၣ်အသိးပမ့ၢ်ယွၤအဖိန့ၣ်ဒီး ပကမ့ၢ်ပှၤလၢမၤနၢၤကွံာ်ကယဲၢ်မ့ၢ်ဟီၣ်ခိၣ် တၢ်ကီတၢ်ခဲတဖၣ်အသိးစ့ၢ်ကီးန့ၣ်လီၤ. ဒီးခဲအံၤ ပထံၣ်ဘၣ်လၢပသိးပကျါအိၣ်ဒီးပခိၣ်ပနၢ်သရၣ်သမါ ပဒီပုၢ်ဒီဝဲၢ်ပုၢ်ဆံးသ့ၣ်တဖၣ် လၢကစၢ်အခီၣ်ထံးမဲာ်ညါစ့ၢ်ကီးန့ၣ်ဒီး ဟ့ၣ်ဆၢဟ့ၣ်ကတီၢ် ဒီး သုးဘူးအသးဆူကစၢ်ယွၤအိၣ်စ့ၢ်ကီးန့ၣ်ဒီး ကစၢ်ကဆိၣ်ဂ့ၤအဝဲသ့ၣ်တဖၣ်ထူးထူးတီၤတီၤလၢလၢပှဲၤပှဲၤ ဟံၣ်ဖိဃီဖိ ဒူၣ်ဖိထၢဖိလၢဘၣ်ထွဲဒီးကိးဒံနီၢ်ဂၤဒဲး ကပှဲၤဒီးတၢ်သူၣ်ခုသးခုပှဲၤဒီးတၢ်ဂံၢ်တၢ်ဘါအဂီၢ်ကသ့ ဆိၣ်ဒီးမၤစၢၤန့ၣ်တက့ၢ်. ဂုာ်ကတၢၢ်ပညါတဘိလီၤ. ပထံၣ်ဘၣ်လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် ဘၣ်ဆၣ်သနာ်က့ ကစၢ်ယွၤဟ့ၣ်အတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဆၢကတီၢ်ဒဲး ပထံၣ်လၢကစၢ်အခီၣ်ထံးမဲာ်ညါတဘိယူၢ်ဃီ ကစၢ်ယွၤကဆိၣ်ဂ့ၤဆိၣ်ဝါဒံးပညါ ဒီးဒ်န့ၣ်အသိး ကစၢ်ယွၤကသူဒံးအီၤလၢတၢ်ဖံးတၢ်မၤအပူၤ ထူးထူးတီၤတီၤလၢလၢပှဲၤပှဲၤကသ့အဂီၢ် ဆိၣ်ဒီးမၤစၢၤန့ၣ်တက့ၢ်. ပဝဲတဖၣ်အံၤစ့ၢ်ကီးအိၣ်ဒီးတမှံၤတပျီၤသ့ၣ်တဖၣ် ပဒီပုၢ်ဝဲၢ်လၢပကဟဲအိၣ်ကဒုဘၣ်ဖဲအံၤ ကစၢ်ယွၤထံၣ်သ့ၣ်ညါပတၢ်တိာ်တၢ်မုၢ်လၢ်ခဲလၢာ်ခဲဆ့န့ၣ်လီၤ. ပဃ့ဒီးယၢၤထီၣ်ကိးထီၣ်လၢပဒီပုၢ်ဝဲၢ်သ့ၣ်တဖၣ်အဂီၢ် မ့ၢ်တလၢမ့ၢ်တပှဲၤဘၣ်ဆၣ်သနာ်က့ ကစၢ်ယွၤမ့ၢ်ကစၢ်လၢအသ့တၢ်လၢာ် ထံၣ်တၢ်တုၤကွၢ်တၢ်ဖျါတဂၤအသိး ကမၤလၢမၤပှဲၤန့ၣ်က့ၤ ပဝဲကိးဒံနီၢ်ဂၤဒဲး တၢ်မိၣ်န့ၢ်သးလီတုၤလၢတၢ်လၢတၢ်ပှဲၤတစုအဂီၢ်ကသ့ ဆိၣ်ဒီးမၤစၢၤန့ၣ်တက့ၢ်. တၢ်လၢအလိၣ်ဒီးပဝဲကိးဒံနီၢ်ဂၤဒဲး တၢ်လၢအလိၣ်ဒီးပဝဲယွၤပှၤစီဆှံသ့ၣ်တဖၣ် တအိၣ်သဒၢလၢကစၢ်ခီၣ်ထံးမဲာ်ညါဘၣ်. လၢခရံာ်ကစၢ်မံၤ လၢခရံာ်ကစၢ်မံၤဃိ ပဃ့ကစၢ်ဒီးပစံးဘျုးဒီးပအးလီၤက့ၤတၢ်ခဲလၢာ်ဆူကစၢ်ဆူလီၢ်တၢ်ပၢ်စီဆှံယွၤကစၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ပနၢ်ပဃ့ကညး ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ တၢ်ဃူတၢ်ဖိး တၢ်လၢတၢ်ပှဲၤလၢအိၣ်ဒီးခရံာ် လၢအတၢ်မၤနၢၤဟီၣ်ခိၣ်အံၤ ခီဖျိလၢပအိၣ်လၢအပူၤအဃိ, ကမၤနၢၤဃုာ်တၢ်ဒီးအီၤ, ဒီးပှၤလၢဘၣ်ဆူးဘၣ်ဆါသ့ၣ်တဖၣ် ကစၢ်ကမၤဘျါက့ၤအီၤ, ဒီးပဝဲလၢဘၣ်ကွၢ်ဆၢၣ်မဲာ်တၢ်သုးလီၢ်သုးကျဲ ထံကီၢ်တၢ်ဆီၣ်သနံးသ့ၣ်တဖၣ်, ဒီးပဝဲလၢဘၣ်ကွၢ်ဆၢၣ်တၢ်သူၣ်လီၤဘှံးသးလီၤဘှါဒီးတၢ်ဝံယိးဃၢသ့ၣ်တဖၣ်, အဒိၣ်ကတၢၢ်ထံကီၢ်တဘ့ၣ်အလိၤ ယွၤအပှၤမုၢ်လၢအိၣ်လၢသရိာ်စိမိပူၤ, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ဒီးအိၣ်လၢတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ခဲလၢာ်အလိၤ, ကစၢ်တၢ်ဃူတၢ်ဖိးကပၢက့ၤအသူၣ်သးတၢ်အိၣ်မူလၢအပၢၤတထံကလ့ၢ်ဒ်မဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဆၢဂ့ၤဆၢဝါလၢ Merry Christmas. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you. Bless you always. May God bless you always. May God bless you forever. May God bless you always. Merry Christmas to you all. တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤဘၣ်ပှၤမုၣ်ခီဒ်နီၢ်ဒဲးထူးထူးတီၤတီၤန့ၣ်တက့ၢ်.